743,773 ဘးနီၤ. ဂီၤနံၤနၤဟါလၢကိးဂၤဒဲး ဒီပုၢ်ဝဲၢ်မိၢ်ဖါတံၢ်နီၤ, တနံၤညါကဲမၤတုၤလီၤလၢအဝဲဒၣ်ယကၠီအီလံနီၤ, လၢဘဲတီၤလၢယပုၢ်ကွဲးအဝဲတၢ်လီၢ်ပူၤခါအံၤနီၤ, အဝဲဒၣ် ပဘၣ်မၤလၢ ဘံၣ်ဘၢစဲးဖိမး, ဟဲလီၤတီၤမၤသးဘုၣ်ပှၢ်စဲးဖိယါနီၤ, လၢယမုၢ်ဂၤန့ၣ် ယဝဲထံကီၢ်လၢစးလဲၤမုၣ်မၤဝဲန့ၣ်, ယဆဲးသးဒ်အဝဲဒၣ်လၢထံလၢထံဂၤ ဟးကစံၣ်လၢယကနိမ့ၢ်ခိၣ်လီၤ, အကဲန့ၣ်ကဲ အဝဲဒၣ်ပကပာ်ဖျါဒီးတိၢ်မၤဘူၣ်မးနီၤ, တိၢ်မၤဘူၣ်လၢပုၢ်ကဝဲၢ်ဖိမုၣ်ဖါတံၢ်ဆၢတဖၣ်န့ၣ်မး တနံၤညါကဲတုၤဒ်နီၤ, သးအိၣ်ခိးလၢယအိၣ်တဖးယံၤညါဘၣ်နီၤနီၤ, ဝဲနီၤ, တၢ်ယပုၢ်ဒီး ယၤလီၤသ့ၣ်သ့ၣ်ဒီး ကၠီဒီးကွၢ်ထွဲ တၢ်ဆါဟံၣ်တၢ်ဆါဟံၣ်ကဲခူပှၤယဲနီၤ, ယၤလၢယကန့ၣ်ဘၣ် ပပာ်ဖျါဆိမိၢ်ဖါတံၢ်နီၤ, ပပာ်ဖျါဆိပှၤလၢမၤစၢၤတၢ်ဝံၤလီၤ ဘၣ်ဒီး ကဲနီၣ်ဂံၢ်ဒီး ပကတဲဖျါဝဲဒီး ပကတဲတီၢ်တပီၢ်သကိးလၢပကမၤကဲတကဲလဲၣ်နီၤ, အဃိန့ၣ် အဝဲဘၣ်ဖးတဂၤဒီး ဘၣ်ဖးတဂၤလီၤ ပပုၢ်ဝဲၢ်န့ၣ် မ့ၢ်ဖး ဘၣ်သ့ၣ် ယကွဲးနၢ်ပၢၢ်ဝဲဒၣ်, တၢ်လံၤဒီးဖျၢၣ်န့ၣ် လဲၤတၢ်လီၢ်လၢန့ၣ်ပူၤလၢန့ၣ်ပူၤလၢန့ၣ်ပူၤမး, ယတဲသ့ဘၣ်က့ၤကၠီလံမး, အဃိန့ၣ် မုၢ်ဂၤအဲၣ်ဖီမိၢ်နီၤ အိၣ်လၢ Milwaukee, Wisconsin, USA နီၤ, မုၢ်ဂၤအဲၣ်ဖီမိၢ်န့ၣ် အဝဲဒၣ် အမၤစၢၤစ့ၢ်ကီးနၤတကလးနီၤ, တကလးနီၤ ဆၢက့ခဲကၠီန့ၣ် 33773 ဘးနီၤ, လၢအဝဲဒၣ်လၢ တၢ်မၤတၢ်မၤဘူၣ်လၢဟးဃၢၤစနီၤန့ၣ် အဝဲလဲၤဆှၢလၢဟးဃၢၤမးနီၤ, ပှၤလၢလဝဲတၢ်မၤစၢၤန့ၣ် တကလးယဲၢ်မၢဒီး တၢ်လၢလၢက့ၤန့ၣ်ဒီး အဝဲဟ့ၣ်ယၤဃိးမၢဘျဲၣ်နီၤ, ဟ့ၣ်ယၤဃိးမၢဘျဲၣ် တၢ်လၢက့ၤကီၢ်န့ၣ် ဟ့ၣ်ယၤဃိးမၢဘျဲၣ်, မ့ၢ်လဲၤဟ့ၣ်ဒုးလၢကီၢ်ပူၤဘၣ်မး ဘၣ်လဲၤလၢတဝီဖျၢၣ်ဖျၢၣ်ဖျၢၣ်နီၤ, လၢဝဲဒၣ်ယမုၢ်ဂၤအဲၣ်ဖီမိၢ်န့ၣ် တၢ်မၤဘူၣ်တုၤလီၤလံနီၤ, တမုၢ်ဂၤနီၤ တကလးနီၤအံၤနီၤ, အဝဲဒၣ် အိၣ်လၢ USA Milwaukee, Wisconsin တမုၢ်ဂၤနီၤ တကလးဝဲနီၤ, နၢ်ဒဲးတကလး ဘၣ်ဃိဝဲဒီးနီၤ ကျိၣ်ဝဲမံၤအါအါဒ်နီၤ, အဝဲဒၣ် အဝဲလၢအသီတဂၤန့ၣ် အိၣ်လၢ UT လၢအသီတဂၤန့ၣ် အဝဲဒၣ်နီၢ်ကမှံမးနီၤ, အိၣ်လၢ USA Utica နီၤ, အိၣ်အဆၢက့ချၢကၠီန့ၣ် အိၣ်ဒၣ် နွံဂၤနီၤ, အကဲ ကမှံမိၢ်တပီၢ်, စပံးဖီ 50, ကမှံ 50, Greenland တပီၢ်, ရှ့နံၤန့ၣ်တပီၢ်, Mary န့ၣ်ခံပီၢ်နီၤ, Greenland မိၢ်န့ၣ်တပီၢ်နီၤ, ခဲလၢာ်ကၠီနွံပီၢ် 50 နီၤ, ခဲလၢာ်ကၠီန့ၣ် 257,677 ဘးနီၤ, အတၢ်လဲၤကီၢ်လၢက့ၤဂီၢ်န့ၣ် 1,677 ဘးလၢအိၣ်သ့ၣ် 204,000 နီၤ, 204,000 နီၤ, ဝဲဒၣ် 204,000 နီၤ. အဝဲ လၢအသီတဂၤန့ၣ် ကဲဝဲဒၣ် အဝဲဒၣ်အသီတဂၤ မုၢ်ဂၤမုၢ်ထူနီၤ, ဒီးဟံၣ်ဖိဃီဖိတဒူၣ်အိၣ်လၢ Utica, New York နီၤ, ပှၤကဆၢက့ချၢကၠီန့ၣ် ဟဲဝဲဒၣ်မုၢ်ဂၤမုၢ်ထူ, ခရံာ်ဟဲ, သံဘၣ်ဒ့ ပစီၤဖီ, ပစီၤဝါနီၤ, အိၣ်လၢအဝဲဒၣ် Utica, New York နီၤ, Facebook မံၤလၢပစီၤဝါနီၤ, ပစီၤဝါနီၤ, အဝဲဆၢက့ချၢကၠီလၢ ခဲကၠီခဲကၠီ 210,545 ဘးနီၤ, အဝဲဒၣ်လၢ တၢ်လဲၤတၢ်က့ၤအီၤ 1,545 ဘး လၢအိၣ်သ့ၣ်လၢ 200,000 လၢအဝဲဒၣ်ကၠီအဂီၢ်နီၤ, 200,000, 200,000 အဝဲဒၣ် အဝဲလၢအဝဲ လၢအသီတဂၤန့ၣ် ကဲဝဲဒၣ် တံလၣ်ဝ့နီၤ, တံလၣ်ဝ့ဒီး အဖွဲ့အစည်း နီၤ, အိၣ်လၢ Australia Werribee နီၤ, အဝဲန့ၣ် တၢ်ခါပှၤမံၤအါမး ဘၣ်ပာ်ဖျါပှၤဒဲးလီၤအဃိန့ၣ် Werribee အဃိန့ၣ် အဆၢက့ချၢကၠီ 122,693 ဘး လၢတၢ်လဲၤတၢ်က့ၤအီၤန့ၣ် 22,093 ဘး လၢကၠီအဂီၢ်န့ၣ် 100,000 နီၤ, အဃိန့ၣ် ပှၤဆၢက့ချၢကၠီ ပှၤဆၢက့ချၢကၠီန့ၣ် အိၣ်ယဲၢ်ဂၤနီၤ, တဂၤန့ၣ် မုၢ်ဒံ 50, မုၢ်ဂၤအဲၣ်ကီၢ်မိၢ် 50 dollar, နီၢ်မုၣ်မိၢ် 50 dollar, ယၤရံ 50, ကညီဖီမိၢ် 50, ကညီဖီတပီၢ်လၢ dollar, ကညီဝ့န့ၣ် ခံပီၢ်လၢ dollar နီၤ, က့ချၢကၠီန့ၣ်ဝဲ ယဲၢ်မၢယဲၢ်ပီၢ်လၢအဝဲဒၣ် Australia Werribee က့နီၤ, လၢကၠီအဂီၢ်န့ၣ် 100,000 နီၤနီၤ. မ့မ့ၢ်ဒီးလၢအဝဲဒၣ်အသီတဘ့ၣ်ဒီးန့ၣ် ကဲဝဲဒၣ်လၢအဝဲဒၣ် အဝဲဒၣ် ပှၤမၤစၢၤလံာ်တဘ့ၣ်န့ၣ် ခံဒူၣ်မး, အအိၣ်လၢ USA Saint Paul, Minnesota နီၤ, အဝဲဒၣ် တဲတဲမိၢ်, တဲတဲမိၢ်န့ၣ် ဆၢ dollar လွံၢ်ပီၢ်မး, dollar လွံၢ်ပီၢ်န့ၣ် န့ၢ်ဝဲဒၣ် 134,626 ဘး, လၢတၢ်လဲၤက့ၤအီၤန့ၣ် 34,626 ဘးနီၤ, လၢကၠီအဂီၢ်န့ၣ် ဟ့ၣ်နၤ 50,000 နီၤ, ဝဲဒၣ်တဲတဲမိၢ်တမၤဘူၣ်တုၤလီၤလၢကၠီအိၣ် 50,000, ဝဲဒၣ်မ့ၢ်လဲၤဟ့ၣ်ဒီးလွံၢ်ဆံမိၢ်ခံန့ၣ် 50,000 စ့ၢ်ကီးနီၤ, ဘၣ်န့ၣ်လၢခံ ပှၤမၤစၢၤလၢခံတဂၤတဂၤန့ၣ် ဝါဝါမိၢ်, ဝါဝါမိၢ်ဆှၢလီၤဝဲတပီၢ်, လ့ဝ့ထူမိၢ်ဆှၢလီၤဝဲ 50, မူထူဝါမိၢ် 20, ကျၢၤမူဝါမိၢ် 20, ဒံစဲနၤ 50, ပ့ပ့ဝ့မိၢ် 50, ရ့မံနၤမိၢ် 50, ယလဲၤကၠီ 11,038 ဘးနီၤ, အဝဲဒၣ်လၢ ယတၢ်လဲၤတၢ်က့ၤအဂီၢ်န့ၣ် 13,008 ဘးနီၤ, က့န့ၣ် လၢကၠီအဂီၢ်န့ၣ် 100,000 နီၤ, ခဲလၢာ်ခဲဆ့က့ခံဘ့ၣ်န့ၣ် 150,000 နီၤ, 150,000 နီၤ တဘ့ၣ်နီၤ. အကဲဝဲဒၣ်တဲတဲမိၢ်, တဲ တဲတဲဖိမိၢ်နီၤ, တဲတဲဖိမိၢ်နီၤ, တၢ်မၤဘူၣ်တုၤလံအိၣ်လၢ Saint Paul Minnesota နီၤ, အဝဲဒီးဝါဝါမိၢ် အဆၢက့ လံာ်သၢတတီၤလၢအိၣ်ခံဖှဲးအံၤမ့ၢ်နီၤ, တကလးယဲၢ်မၤက့နီၤ, အဃိန့ၣ် အဝဲဒၣ် လၢအသီတဂၤထီန့ၣ် ကဲ ဖီလၢဂ့ၤ အိၣ်လၢ USA New York Syracuse နီၤ, အဆၢက့ ချၢကၠီ 16575 ဘးနီၤ, လၢတၢ်လၢက့ၤဂီၢ်တမၢဃိးပီၢ် 75 ဘး လၢအိၣ်လၢ အဝဲတမၢလၢယတြီၤလၢယသဝီဂီၢ်နီၤ, လၢနဖိ လၢနဂီၢ်န့ၣ် နွံမၢနီၤ, နွံမၢပှၤဆၢက့ ချၢကၠီန့ၣ် အိၣ်လၢသၢဂၤနီၤ, ဖီလၢဂ့ၤတဂၤ ခံပီၢ်, ဝီကအါန့ၣ်ခံပီၢ်, မၤသးန့ၣ်တပီၢ်နီၤ, ချၢကၠီယဲၢ်ပီၢ်နီၤ, န့ၣ်က့ယိၤထဲထဲအံၤလီၤနီၤ, ပှၤဒၣ်ပှၤမံၤခဲကဲထီၣ်ပကဘၣ်ပၢဝဲ အဝဲဒၣ် အဝဲ ဟဲခုၣ်ထူနီၤ, ဟဲခုၣ်ထူ အိၣ်ဒၣ်ပှၤမၤစၢၤတၢ်ဖိန့ၣ် အိၣ်ဒၣ်လၢ USA Phoenix Access မ့ၢ်နီၤ, အပှၤမၤစၢၤတၢ်တၢတဂၤန့ၣ် ကဲဝဲဒၣ် မ့ၢ်ယိၤသးန့ၣ်တပီၢ်, စီညီန့ၣ်တပီၢ်, အဲဗလံမိန့ၣ်ခံပီၢ်နီၤ, က့ချၢကၠီ 133,044 ဘးနီၤ, လၢတၢ်လၢက့ၤဂီၢ်တမၢ, လၢအိၣ်တ့ၢ်ဒၣ်လၢအဝဲဒၣ်တမၢ တမၢ, 123,044 ဘးန့ၣ်လၢ ကၠီဂီၢ်နီၤ, ပှဲၤလီၤန့ၣ်လီၤ, ဘၣ်မးဘၣ်ဘၣ်လၢယၤနီၤ, ဘၣ်န့ၣ်ဝဲဒၣ် လၢပမၤစၢၤတၢ်လၢအသီတဂၤန့ၣ် ကဲဝဲဒၣ် ခူထၣ် Jacobson နီၤ, အိၣ်လၢဝဲဒၣ် Mexican Grand Rapids အမၤတၢ်မၤလၢ USA လၢဝဲဒၣ်ကွဲးနီၤ, ပှၤယဖးတဘၣ်ယဘၣ် ပှၤထံကီၢ်မ့ၢ်တၢ်မၤလီၤဟဲနီၤ, အဃိဝဲဒၣ်စုလီၤဝဲဒၣ်ဝဲနီၤ, ခူထၣ်န့ၣ် Facebook မ့ၢ်ခူထၣ် Jacobson နီၤ, အဆၢက့ 131,053 ဘးနီၤ, အဝဲဒၣ် စ့တၢတဘ့ၣ်န့ၣ်မ့ၢ် စးထီၣ်ပှဲၤန့ၣ်နီၤ, လၢတၢ်လၢက့ၤဂီၢ်တမၢနီၤ, မ့မ့ၢ်လၢအဝဲလၢနကၠီဂီၢ်ဒီး 121,053 ဘးနီၤ, ခူထၣ် Johnson ကၠီ Jacobson နီၤ, Jacobson နီၤ, လၢနဂီၢ်န့ၣ် တခါနီၤ 121,053 ဘးနီၤ, ဒီးခံဘ့ၣ်တဘ့ၣ်န့ၣ် ကဲထူအဲၣ်, ထူအဲၣ်ဒီးဟံၣ်ဖိဃီဖိအိၣ်လၢ Utah နီၤ, အဆၢက့ 55,077 ဘး, လၢတၢ်လၢက့ၤဂီၢ်န့ၣ် 55,077 ဘး, လၢနဂီၢ်န့ၣ် နွံမၢနီၤ, က့ချၢကၠီလၢတကလးဒီး 101,053 ဘးနီၤ, အဘ့ၣ်နီၤ, ဝဲဒၣ် Jacobson နီၤ, ဝဲဒၣ်ဒီးထူအဲၣ်ဒီးဟံၣ်ဖိဃီဖိနီၤ, ပှၤမံၤအါန့ၣ် သူတၢ်စုလီၤဒီးဝဲဒၣ်ဝဲ, ဖးဝံၤလၢဒ်နၢ်သံတၢ်ဝဲဒၣ် ဝဲဒၣ်ဒီးပှၤမၤစၢၤတၢ်သီတဘ့ၣ်န့ၣ် အကဲဝဲဒၣ်သးဖိဒီးမုၣ်ချ့, ဒီးဝဲဒၣ်ဖီလီၤအဲၣ်နီၤ, သးဖိန့ၣ်မၤစၢၤခံပီၢ်, အဲၣ်ချ့န့ၣ်ခံပီၢ်, ဒီးဖီလီၤအဲၣ်န့ၣ်တပီၢ်နီၤ, အိၣ်လၢ Omaha Nebraska Iowa နီၤ, အိၣ်လၢ USA Omaha Nebraska နီၤ, Iowa နီၤ, က့ချၢကၠီန့ၣ် ဝဲဒၣ် 157,099 ဘး, လၢတၢ်လၢက့ၤဂီၢ်န့ၣ် ယဲၢ်ပီၢ်စ့ၢ်ကီးနီၤ, လၢအိၣ်တ့ၢ်ဝဲဒၣ် 161,099 ဘးနီၤ, 161,099 ဘး, ဝဲဒၣ်သးဖိ ဒီးဝဲဒၣ်မုၣ်ချ့ ဒီးဝဲဒၣ်ဖီလီၤအဲၣ်နီၤ, တၢ်မၤဘူၣ်တဂၤလံနီၤ, ဘိၣ်, ဝဲန့ၣ် အဝဲဒၣ်လၢသီတဂၤဒီးစ့ၢ်ကီးန့ၣ်, အဝဲဒၣ် အအိၣ်လၢ USA New York Syracuse မး, ဝဲ အကဲဝဲဒၣ်ယမုၢ်ဂၤကဲလၢ လီရၤ, လီရၤန့ၣ် 40, လီၤအဲၣ်မူန့ၣ် 20, ဘဲဖီန့ၣ် 20, ကၠီကီၤထူမိၢ်န့ၣ် 20, ဖီအဲၣ်စ့မိၢ်န့ၣ် 20, မ့ၢ်တဲမိၢ်ဒီး စရၤထူပၢ်န့ၣ်, စရၤထူပၢ်န့ၣ် အဝဲဒၣ်တပီၢ် 180, က့ချၢကၠီန့ၣ် အဝဲဒၣ် အဆၢက့ခါကွဲးဝဲတပှဲၤဘၣ်မးနီၤန့ၣ်, အဆၢက့ခါ 6,025 ဘး အကွဲးဝဲသၢပီၢ်လီၤနီၤ, န့ၢ်က့လၢန့ၣ်န့ၣ်, က့ 6,025 ဘးန့ၣ်ဝဲဒၣ် အဝဲလၢ USA New York Syracuse မး ဝဲဒၣ်န့ၣ် အဝဲတၢ်တခွဲးနီၤ ယမုၢ်ဂၤတခွဲးနီၤ, အဝဲဒၣ်က့ချၢကၠီန့ၣ် ဝဲဒၣ် 279,098 ဘးနီၤ, လၢတၢ်လဲၤဟဲက့ၤဂီၢ်န့ၣ်တမၢ, လၢတၢ်လဲၤဟဲက့ၤဂီၢ်န့ၣ်သၢမၢနီၤ, လၢကၠီဂီၢ်န့ၣ် 179,098 ဘးနီၤ, ဝဲဒၣ် 179,098 ဘးနီၤ, အဝဲ တၢ်ဘ့ၣ်န့ၣ်ကဲဝဲဒၣ် လါသီတဘ့ၣ်န့ၣ်ဟီန့ၣ် အိၣ်လၢ USA New York Syracuse လီၤ ကီၢ်သူလ့ၤမိၤစိခွဲးနီၤဝဲနီၤ, အဝဲဒၣ် သရၣ်နဲၣ်စိခွဲးနီၤ အိၣ်လၢ USA New York Syracuse တၢ်လီၢ်နီၤ, စးထီၣ်က့ချၢကၠီန့ၣ် 347,774 ဘး, လၢတၢ်လဲၤဟဲက့ၤဂီၢ်န့ၣ်သၢမၢ, လၢကၠီဂီၢ်န့ၣ် 30000 နီၤ, လၢတၢ်လဲၤဟဲက့ၤဂီၢ်န့ၣ် တမၢ 774 ဘးနီၤ, တမၢ 774 ဘး လၢတၢ်လဲၤဟဲက့ၤနီၤ, လၢဝဲသၢမၢနီၤ မ့ၢ်လဲၤဟ့ၣ်ကၠီလၢက့လၢ D5 ကန့ၣ်နီၤ, အဝဲဒၣ်ကဲဝဲဒၣ် အဝဲဒၣ်ကီၢ်သူလ့ၤမိၤစိ ဒီးပှၤတီခိၣ်ရိၣ်မဲကဲသရၣ်နဲၣ်စိနီၤ, အအိၣ်ဝဲဒၣ်လၢ USA New York Syracuse န့ၣ် 347,774 ဘးနီၤ, လၢကၠီဂီၢ်န့ၣ် 30000 နီၤ, အဝဲဒၣ် သရၣ်ဒိၣ်ကပီၤၡံဒီးအဝဲဒၣ် ဖါတံၣ် ဖါတံၣ်စံးဒီးအဖိမုၣ်နီၤ အိၣ်လၢ UK service နီၤ, ဆှၢတၢ်မၤဘူၣ်နီၤ ချၢကၠီလၢ Euro တမၢ ယဲၢ်ပီၢ်လၢ Euro နီၤ, သရၣ်ဒိၣ်ကပီၤၡံနီၤ ဝဲသရၣ်ဖးဒိၣ်ကပီၤၡံအိၣ်လၢ UK နီၤ သရၣ်ဒိၣ်ဒီးဝဲဖါတံၣ်စံးဒီးအဝဲဒၣ်အဖိမုၣ်နီၤ, ဝဲမၤသကိးတၢ်ဒီးပာ်ဖှိၣ်စ့လီၤ လၢဆှၢစ့ချၢကၠီန့ၣ် န့ၢ်ဝဲဒၣ် 30000, န့ၢ်ဝဲဒၣ် 532,070 နီၤ, လၢတၢ်လဲၤဟဲက့ၤဂီၢ် 50000 နီၤ, လၢအိၣ်တ့ၢ်ကဒါစ့ၢ်န့ၣ် 482,070 နီၤ, 40000 ပကွဲးဒၣ်နီၤ 40000 ခီဖျိမ့ၢ်ထံနီၤ ဝဲဒၣ်သရၣ်ဒိၣ်တံၤသရၣ်ဒိၣ်တၢ်မၤဘူၣ်တုၤလီၤအံၤနီၤ ဝဲနီၤ ဝဲဒၣ်လၢမ့ၢ်တတ့ထီၣ်ဟံၣ်ဧါ တ့ထီၣ်ကီၢ်ဒၣ် အါဘ့ၣ်ဒီးမ့ၢ်တ့ထီၣ်ဟံၣ်လဲၤလဲၤဒီး အဃိန့ၣ် ပကပာ်ဖှိၣ်လီၤလၢတၢ်လိၣ်လိၣ်ဘၣ်ပကသူပဆွဲလီၤနီၤ ကဲတဘ့ၣ် ဝၤ နသ့ဝဲကၠီဒိၣ် ဝဲဒၣ် SOD နီၤ ဝဲန့ၣ်အိၣ်လၢ USA North Carolina န့ၣ် မ့ၢ်အဲၣ်ကိးမံၤဒီး အဲၣ်ကိးမံၤသ့ဘၣ် မ့ၢ်အိၣ်ဖးခဲလၢာ်လီၤနီၤ SOD နီၤ ဝဲဆၢက့ 165,680 နီၤ လၢတၢ်လၢက့ၤဝဲ 25,680 ဒီး အိၣ်တဂ့ၤ 104,000 နီၤ တဘ့ၣ်နီၤ SOD နီၤ တၢ်မၤဘူၣ်တုၤလီၤလံနီၤ SOD တဘ့ၣ်နီၤ SOD တဘ့ၣ် ဘၣ်န့ၣ် ဝဲဒၣ် ပှ့ၤဆံၣ်ပၢ်ဒီးသကိးခံဂၤသၢဂၤနီၤ အဝဲဒၣ်အိၣ်လၢ USA နီၤ ပှ့ၤဆံၣ်ပၢ်ဒီးသကိးခံဂၤသၢဂၤ အိၣ်လၢဝဲဒၣ် အအိၣ်လၢဝဲဒၣ် USA နီၤ အဝဲဒၣ် အဆၢက့ခဲလၢာ်ကၠီန့ၣ် 165,515 ဘး လၢတၢ်လၢက့ၤဝဲ 30,000 စ့ၢ်ကီးဒီး အဝဲဟ့ၣ်ဒၣ်နၤ 100,000 နီၤကၠီနီၤ အဝဲဒၣ်တၢ်မၤဘူၣ်တုၤလီၤလံ မ့ၢ်လၢ 35,000 န့ၣ် မ့ၢ်ဖံဆဲးလဲၤဖးလံာ်လဲၣ်ဒီး အဝဲဒၣ် ဒိၣ်ဖုဖဲဆ့ကူစ့ကၤပှ့ၤနီၤ အဝဲတၢ်မၤဘူၣ်တုၤလီၤလံနီၤ အဝဲဒၣ်ပှ့ၤဆံၣ်ပၢ်နီၤ တၢ်မၤဘူၣ်န့ၣ် တၢ်ကၠီအိၣ် 100,000 နီၤ အဝဲဒၣ် အသီတဂၤန့ၣ် အသီတဂၤန့ၣ် အိၣ်လၢ USA Saint Paul Minnesota နီၤ ဖီအဲၣ်နၤ ဖီအဲၣ်နၤ ဖီအဲၣ်နၤမၢ ဖီအဲၣ်နၤ အန့ၣ်ဆၢလီၤ ဖီအဲၣ်နၤမၢတၢ် ဖီအဲၣ်နၤန့ၣ် ဆၢလီၤခံပီၢ် အဲၣ်ဂၢၢ်ကျၢၤစိအမိၢ် ဟံၣ်ဖိဃီဖိန့ၣ် ဆၢလီၤခံပီၢ်စ့ၢ်ကီးနီၤ က့ခဲလၢာ်ကၠီန့ၣ် ဝဲဒၣ်လွံၢ်ပီၢ်မးန့ၣ် ဝဲဒၣ် 134,089 ဘးနီၤ လၢတၢ်လၢက့ၤန့ၣ် 34,089 ဘးနီၤ လၢအိၣ်တ့ၢ်ဝဲဒၣ် 100,000 န့ၣ် လၢကၠီဂီၢ်နီၤ 100,000 နီၤကၠီနီၤ အကဲဒၣ် ဖီအဲၣ်နၤ ဖီအဲၣ်နၤဒီး အဲၣ်ဂၢၢ်ကျၢၤစိမိၢ် ဟံၣ်ဖိဃီဖိနီၤ ကၠီနီၤ 100,000 နီၤ အဝဲဒၣ် အဝဲဒၣ် ယ brother တဖျဲးနီၤ အဝဲဒၣ်ကဲဝဲဒၣ် ဒီတဖျဲးညါဆၢက့ခါနီၤ အကဲဝဲ Real KAL Team အဖွဲ့အစည်းမး Really Real KAL Team အဖွဲ့အစည်းနီၤ USA Minnesota အိၣ်နီၤ အဝဲဒၣ်ကဲဒၣ်တၢ်က တၢ်မၤသကိးတဖျဲးမး အဝဲဒၣ် အဆၢက့ခဲလၢာ်ကၠီန့ၣ် 230,518 ဘး လၢတၢ်လၢက့ၤန့ၣ် 30,518 ဘးနီၤ က့အိၣ်တၢ် 200,000 န့ၣ် လၢဂီၢ်နီၤ ကဲဝဲဒၣ်နပုၢ်တဖျဲးနီၤ Real KAL Team ဖျဲးနီၤ 200,000 နီၤ 200,000 အဃိန့ၣ်လၢအသီတဂၤစ့ၢ်ကီးဒီးန့ၣ် ကဲဝဲဒၣ်သးခုနီၤ ပမၤစၢၤဒၣ်န့ၣ် သးခုဒီးဟံၣ်ဖိဃီဖိအိၣ်ဒၣ်လၢ Virginia USA နီၤ အမၤစၢၤနၤ အဆၢက့ခဲလၢာ်ကၠီန့ၣ် 340,010 340,010 န့ၣ် အဝဲလၢတၢ်လၢက့ၤဂီၢ်န့ၣ် အဝဲဒၣ်အဟ့ၣ်စ့ၢ်ကီးယၤ အဝဲဒၣ် 30,010 နီၤ လၢအိၣ်တ့ၢ်ဝဲဒၣ် အိၣ်ဒၣ် 310,000 န့ၣ် လၢဂီၢ်နီၤ ယဒၣ်သးခုဒီးဟံၣ်ဖိဃီ သးခုဒီးဟံၣ်ဖိဃီဖိလၢ Virginia USA န့ၣ်နီၤ တၢ်မၤဘူၣ်တုၤလၢကၠီအိၣ်လၢ 310,000 နီၤ အဝဲဒၣ်လၢအသီတဂၤစ့ၢ်ကီးဒီးန့ၣ် ကဲဝဲဒၣ် အိၣ်လၢ Canada Winnipeg Manitoba နီၤ အဝဲဒၣ်ယနီၢ်ဂၤန့ၣ် အဝဲဒိ အဝဲဒၣ်မၤရ့ဆိမး အဝဲကဲ YouTuber လီၤနီၤ အကဲ Korea Love DM နီၤ အဆၢလီၤက့ မၤစၢၤ မၤစၢၤတၢ်န့ၣ် မၤဆၢလီၤက့န့ၣ် အဝဲဒၣ် ပကိၣ်လိၣ်ဒီး အပုၢ်စံးဖိတဖၣ်န့ၣ်တဂၤစ့ၢ်ကီး ဘၣ် Korea Love DM ဒီးအပၢ် ယနီၢ်ဂၤန့ၣ်ဒီးအပၢ် ဘၣ်န့ၣ်ဒီးအဝဲဒၣ် ဒီးနီၢ်ဟ့ဒီးသကိးတဖၣ်နီၤ အဆၢလီၤက့ခဲလၢာ်ကၠီန့ၣ် အိၣ်ဝဲဒၣ် 247,047 ဘးနီၤ လၢယတၢ်လၢက့ၤဂီၢ်န့ၣ် 47,047 ဘးနီၤ ဘၣ်ဒီးလၢအဝဲဒၣ်လၢ လၢနဂီၢ်န့ၣ် ဟ့ၣ်နၤ 100,000 နီၤ ဘၣ်န့ၣ် အဝဲဒၣ်လၢ 4K န့ၣ် အိၣ်ဝဲဒၣ်လၢ အဝဲဒၣ်ထံမိၢ်ခံန့ၣ် 100,000 စ့ၢ်ကီးနီၤ ဒီးအဝဲဒၣ် အဝဲဒၣ်တကိးမုၣ်နီၤ တၢ်မၤဘူၣ်တုၤလီၤလံနီၤ Korea Love DM နီၤ လၢ Canada Winnipeg Manitoba လံ ဖးတဘၣ်ယံၤဘၣ်နီၤ နၢ်ပၢၢ်ကယၤ အကဲဒၣ် အဝဲဒၣ် 100,000 နီၤ နီၤ ဒ့မုၣ်ဘၣ်ဒီး ဒ့မုၣ်နီၤ ဝါ ခါဘၢဘၣ်ပှဲၤတဂၤ ဘီမးဖဲဃုာ်န့ၣ်နီၤ အဝဲဒၣ်အသီတဂၤစ့ၢ်ကီးန့ၣ် အကဲဝဲဒၣ်ဖီလ့လ့ အဝဲဒၣ် အအိၣ်လၢ Saint Paul Minnesota နီၤ ဖီလ့လ့န့ၣ် ဆၢလီၤတပီၢ် ဖံဝါန့ၣ် 50 ဖိန့ၢ်ဘျုးန့ၣ် 50 ဖီလၢဝါမူန့ၣ်တပီၢ် က့ခဲလၢာ်ကၠီန့ၣ် ဆၢလီၤလၢက့ယိၤန့ၣ် 102,003 ဘး 102,003 ဘးန့ၣ် လၢတၢ်လၢက့ၤဂီၢ်န့ၣ် နွံပီၢ် က့န့ၣ်အိၣ်လၢဒၣ် 95,000 ပီၢ်နီၤ လၢနဂီၢ်နီၤ 95,000 ပီၢ်နီၤ အကဲဖီလ့လ့န့ၣ်တပီၢ် ဖီလ့လ့ ဖီဝါ ဖိန့ၢ်ဘျုး ဖီလၢဝါမူကၠီဖျါသးခုယၤ ပှၤမုၣ်နီၤလၢကီၢ်ချၢ ကးနၤလၢယၤဒီး တဲဒၣ် ကးန့ၢ်သးဒ်ဒီး တဲအိၣ်ခီဒ်သိးမၤတၢ်ဂ့ၢ်တဝံၤဒီး အဝဲ တၢ်ဘှီတအိၣ်ယီၤဘၣ်ဒီး မၤဘၣ်မၤဘၣ် လၢအသီတဂၤစ့ၢ်ကီးန့ၣ် အကဲဝဲဒၣ် နီၢ်ဖီထိၣ်ကံၣ်နီၤ အအိၣ်လၢနီၣ်ဝ့နီၤ နီၢ်ဖီထိၣ်ကံၣ်နီၣ်ဝ့ ဆၢက့ 160,000 ဝဲဒၣ်လၢတၢ်လၢက့ၤဂီၢ် 10,000 နီၤ လၢဝဲဒၣ် လၢဝဲဒၣ်လၢနဂီၢ်န့ၣ် 5,000 နီၤနီၤ ဘျီဒီး အဝဲတဲ 100,000 န့ၣ် မၤစၢၤပှၤလၢလိၣ်ဘၣ်တၢ်မၤစၢၤအါလၢလၢယၤမး အဃိန့ၣ် 5,000 နီၤ နီၢ်ဖီထိၣ်ကံၣ်တၢ်မၤဘူၣ်တုၤလီၤလံနီၤ ဘၣ်န့ၣ် အဝဲဒၣ် ရှ့လးဖီ ရှ့လးဖီဒီးဟံၣ်ဖိဃီဖိနီၤ အိၣ်လၢ Albany ဒီးအဝဲဒၣ် New York နီၤ အဝဲဒၣ်ဆၢက့ ကဲကၠီန့ၣ် 83,040 လၢတၢ်လၢက့ၤ 83,040 နီၤ လၢနဂီၢ်န့ၣ်ဝဲဒၣ် 35,000 နီၤနီၤ လၢထံမူခံန့ၣ် သၢမၢယဲၢ်ပီၢ်စ့ၢ်ကီးနီၤ, အဝဲဒၣ် ဆံလါဖီ ဟံၣ်ဖိဃီဖိတၢ်မၤဘူၣ်တုၤလီၤန့ၣ်နီၤ သၢမၢယဲၢ်ပီၢ်နီၤ. ဒီးလၢအဝဲဒၣ်ဖုဒံ, ဖုဒံန့ၣ် အိၣ်လၢအမဲရကၤ New Bern North Carolina နီၤ, ဒီးအဝဲဒၣ်ဖုဒံဒီး ဒီပုၢ်ဝဲၢ်တဂၤခံဂၤမ့ၢ် ပာ်ဖှိၣ်သးဒီး ဒီပုၢ်ဝဲၢ်မုၣ်တဂၤခံဂၤဒီး စၢက့ချၢၣ်ကၠီတကလး တမၢခွံပီၢ်သၢဘးနီၤ, လၢတၢ်လဲၤတၢ်က့ၤဝဲန့ၣ် တမၢခွံပီၢ်သၢဘး လၢကၠီဝဲန့ၣ်တကလးနီၤ, ဖုဒံတၢ်ဘူၣ်တုၤလီၤလံနီၤ, ဖုဒံ, ဖုဒံန့ၣ် ကဲတၢ်ဘူၣ်သရၣ်မၤဖးသရၣ်ဆိမး ပှၤအံၤတၢ်မၤလီၤဝဲန့ၣ်, ဒ်တၢ်ဘူၣ်တုၤလီၤလံသ့ ပှၤဝဲဒၣ်လၢတီန့ၣ် ဝဲဒၣ် ဖးဒါဒီးဟံၣ်ဖိဃီဖိ အိၣ်လၢ Canada နီၤ, ကဖးဒါ ကၠီဖးဒါန့ၣ်မးနီၤ အိၣ်လၢ Canada ဝဲန့ၣ်နီၤ, စၢက့သၢမၢတပီၢ် 40 နီၤ, လၢတၢ်လဲၤက့ၤဝဲန့ၣ် ယဲၢ်ပီၢ် လၢကၠီဝဲန့ၣ် ခံမၢခွံပီၢ် 40 နီၤ, ခံမၢခွံပီၢ် 40, ခံမၢခွံပီၢ် 40 ပှဲၤလီၤနီၤ, တၢ်ဒီဘၣ်တၢ်လီၤတဲာ်လၢထၢၣ်ပူၤနီၤန့ၣ်ဘၣ် တၢ်သီတဂၤစ့ၢ်ကီးဒီးန့ၣ် အကဲဝဲဒၣ် သူဝါသီဖံဒီးဟံၣ်ဖိဃီဖိလၢ USA South Carolina နီၤ, အဝဲဒၣ် အဆၢက့တကလး တမၢနွံပီၢ် 98 ဘး, လၢတၢ်လဲၤတၢ်က့ၤဂီၢ်န့ၣ် တမၢနွံပီၢ် 98 ဘး လၢကၠီဂီၢ်န့ၣ် ခွံမၢနီၤ, တံကီၤလၤမါဂီၢ်န့ၣ် တံကီၤလၤသးခိၣ်မ့ၢ်ဂီၢ်န့ၣ် တမၢနီၤ, ဒ်နီၤ ယၤနန့ၣ်မၢလံလံလံ, ဆၢလၢမၤဒီး လၢတၢ်ကမၤယၤလဲၣ်, အဝဲဒၣ် တီတီအိၣ်လၢ New York Buffalo ဒီးသကိးနီၤ, အဆၢက့ခဲလၢာ်ကၠီန့ၣ် အဝဲဒၣ် တကလးခံမၢဃိးပီၢ်နီၤ, လၢယတၢ်လဲၤတၢ်က့ၤဂီၢ်န့ၣ် ခံမၢနီၤ, လၢအဝဲဒၣ်ယကၠီဂီၢ်န့ၣ် ဝဲဒၣ်တကလးဃိးပီၢ်နီၤ, ကၠီနီၤ တၢ်မၤတီတီနီၤ, တီတီအိၣ်လၢ New York နီၤ, အဲၣ်ကၠီသးခုလံဝဲနီၤ, အဲၣ်မးဘှဲဘှဲနီၤ, ဘှဲဘှဲနီၤ, အိၣ်လၢဒ့ၣ်ဖိသၣ်နီၤ, နကဲန့ၣ် ပှၤသးခုဒီဒူၣ်န့ၣ်မ့ၢ်တဲ တဲမၤ နီၢ်တလါခံဒီးနမၤလၢသံ ဘၣ်နီၤ သးလၢနမၤအိၣ်ဒီးဝဲဒၣ်ကဲအီၤမၤနၢၤတဖိန့ၣ်နီၤ, အဝဲဒၣ်လါသီတဂၤန့ၣ် Jesse Moon နီၤ, အဝဲဒၣ် Anderson Weldon Company အိၣ်လၢ USA နီၤဝဲနီၤ, Jesse Moon နီၤ, ယဖးတၢ်လီၢ်ကျဲဘၣ်ဖဲကြၢးအံၤလီၤနီၤ, အဆၢက့ခဲလၢာ်ကၠီန့ၣ် တကလးတမၢသၢပီၢ် 22 ဘး လၢတၢ်လဲၤတမၢသၢပီၢ် 22 ဘးနီၤ, လဲၤအိၣ်ဒီးယဲၢ်မၢန့ၣ်လၢနဂီၢ်ကၠီဒီးကၠီနီၤ, ဟဲဆၢက့ဂီၢ်ယဲၢ်မၢ လၢဝဲယဲၢ်မၢဒီးပှၤဒီပုၢ်ဝဲၢ်လၢထံမူခံန့ၣ် တၢ်ယလံာ်ဒၢမၤလီၤမၢ်န့ၢ်မး ဘၣ်က့ၤကၠီဝီဒီးနီၤ, အဃိန့ၣ် ဝဲဒၣ်ယဲၢ်မၢန့ၣ်ဂီၢ်နီၤ, ဝဲဒၣ် Jesse Moon နီၤ အိၣ်လၢ Anderson Weldon Company Weldon နီၤ Wisdom နီၤ, အဝဲဒၣ် လါသီတဂၤန့ၣ်ဝဲဒၣ် အဲကစီ အိၣ်လၢအကဲ Steve ပၢ်မး Steve ပၢ် အိၣ်လၢဒီးဟံၣ်ဖိဃီဖိ အိၣ်လၢ အဲကစီ အမဲရကၤနီၤ, အဆၢက့တကလး တခါလၢနဂီၢ်နီၤ, အဲကစီနီၤ ဝဲနီၤ Steve ပၢ်နီၤ တကလးစ့စ့လၢနဂီၢ်နီၤ, ဒီးလါသီတဂၤစ့ၢ်ကီးဒီးန့ၣ် အကဲဝဲဒၣ်ခုၣ်စ့ အိၣ်လၢ Milwaukee Wisconsin နီၤ, အဆၢက့တကလး ဃုမၢခွံပီၢ် 88 ဘး လၢတၢ်လဲၤက့ၤအီၤတမၢ လၢအိၣ်တ့ၢ်ဝဲဒၣ်တကလး ယဲၢ်မၢခွံပီၢ် 88 ဘးနီၤ တခါန့ၣ်နီၤ, ခွံမၢဃိးပီၢ် 88 ဘး ကၠီခုၣ်စ့နီၤ, ကၠီခုၣ်စ့ အခုၣ်စ့န့ၣ်မးနီၤ, အဝဲဒၣ် တမၢ တကလး ယဲၢ်မၢ ခွံပီၢ် 88 ဘးလၢနဂီၢ်နီၤ, Milwaukee ဝဲလဲၣ် Milwaukee Wisconsin Milwaukee နသ့ၣ်နီၣ်ဒံးကီးလီၤလၢနယၤ, ဝဲဒၣ်လါသီတဂၤစ့ၢ်ကီးန့ၣ် အဝဲဒၣ်အိၣ်လၢ North Carolina နီၤ, North Carolina နီၢ်ဒါဝါဒီး နီၢ်ဂ့ၤဖီ, အဝဲ အဆၢက့ခဲလၢာ်ခဲဆ့န့ၣ်, အဆၢက့ခဲလၢာ်ခဲဆ့န့ၣ်, အဝဲဒၣ်က့ခဲလၢာ်ခဲဆ့လၢ dollar န့ၣ် သၢပီၢ် 50 နီၤ, သၢပီၢ် 50 န့ၣ် အဝဲဒၣ်ဟံၣ်နၤစ့ၢ်ကီးန့ၣ် တပီၢ် 50 လၢ dollar န့ၣ် န့ၢ်ဝဲဒၣ်လွံၢ်မၢခွံပီၢ် 50 နီၤ, 50 န့ၣ် ဒ်တၢ်လဲၤတၢ်က့ၤဂီၢ် အဝဲတပီၢ် 50 န့ၣ် လၢ အဝဲဒၣ်ပီၢ်ညၣ်သံန့ၣ် တမူဘၣ်န့ၣ် ပီၢ် 50 နီၤ, နအိၣ်လၢပီၢ် 50 န့ၣ် န့ၢ်ဝဲဒၣ်လွံၢ်မၢခွံပီၢ် 50 နီၤ, လွံၢ်မၢခွံပီၢ် 50 ဒီးဘ့ၣ်နီၤ. မ့မ့ၢ်အဝဲဒၣ် တအဲၣ်ဒိးကိးမံၤကိးသးဘၣ် အိၣ်လၢ USA နီၤ, အ Facebook မံၤလၢမုၢ်မုၢ်မး ပတဲတုၤကိးကမၣ်ဝဲဒၣ်နီၤ, အဝဲဒၣ် Kansas City, Missouri, Missouri, Kansas City, Missouri နီၤ, အိၣ်လၢန့ၣ် အဆၢက့ခဲလၢာ်ခဲဆ့န့ၣ် ဃုမၢဃုပီၢ် 76 ဘးနီၤ, လၢကၠီဂီၢ်န့ၣ် ယဲၢ်မၢလံ တၢ်လဲၤက့ၤအီၤ တမၢဃုပီၢ် 70 နီၤ, တမၢဃုပီၢ် 76 ဘးဒီးနီၤ, အဝဲဒၣ်ကဲဝဲဒၣ် အဝဲဒၣ် ဒ့မုၣ်နီၤကီၢ် Facebook မံၤလၢမုၢ်မုၢ် တအဲၣ်ကိးမံၤကိးသးဘၣ် အိၣ်တနီၤနီၤ, အဃိန့ၣ် အဝဲဒၣ်လၢနဂီၢ်န့ၣ် ယဲၢ်မၢနီၤ တၢ်ဘ့ၣ်နီၤ, အဝဲဒၣ်လၢအသီတဂၤစ့ၢ်ကီးဒီးန့ၣ် အကဲဒၣ်မုၢ်ဂၤစ့လၢဖီမိၢ်ဒီး ပှၤဟံၣ်ဖိဃီဖိ ပှၤအိၣ်လၢ USA တပၤနီၤ အဝဲန့ၣ်နီၤ, အဝဲဆၢလီၤက့မဟါဂီၢ်န့ၣ် ယမၤကမၣ်န့ၢ်အီၤဝဲ ယကမၤလဲၤပှၤဘၣ်န့ၣ်ဂီၢ်နီၤ, အဝဲဒၣ် လၢတၢ်လဲၤက့ၤအီၤန့ၣ် တပီၢ်လၢ dollar စ့ၢ်ကီး လၢနဂီၢ်န့ၣ် တပီၢ်စ့ၢ်ကီး တပီၢ်န့ၣ် န့ၢ်သၢမၢသၢပီၢ်လီၤတံၢ်ဒံးဝဲနီၤ, သၢမၢသၢပီၢ်နီၤ, သၢမၢသၢပီၢ်နီၤ, အဝဲဒၣ်အံၤ အဝဲဒၣ်လၢထံမိၢ်ခံ ထံမိၢ်ခံန့ၣ် န့ၣ်ဂၤ သၢမၢသၢပီၢ်သၢပီၢ် dollar မးန့ၣ် လဲၤဟ့ၣ်ဘၣ်တဂၤ သၢမၢသၢမၢလၢဒံးဝဲလီၤ. အဃိန့ၣ်နီၤ အဆၢက့တခ့ကၠီန့ၣ် ဃိးပီၢ် dollar မးနီၤ, လၢနဂီၢ်န့ၣ် တပီၢ်လၢယဂီၢ်တပီၢ်လီၤ, လၢဝဲန့ၣ် ဝဲဒၣ်ဂၤသၢပီၢ်သၢပီၢ်နီၤ, တပီၢ်န့ၣ်န့ၢ်ဝဲဒၣ်သၢမၢသၢပီၢ်န့ၣ်နီၤ, အဝဲန့ၣ်မုၣ်ကီၢ်နီၤ, ဒ့မုၣ်မုၣ်ကီၢ်န့ၣ် အဝဲမဲဆီးတအဲၣ်ကိးမံၤဘၣ်နီၤ, ကီၢ်ကဲ သူၣ်အိၣ်သးစၢ်ဒီးအိၣ်ကၠိညါအံၤဝံၤလီၤနီၤ, အဝဲအိၣ်လၢမဲဆီးနီၤ, အဝဲဆှၢစ့စ့ၢ်ကီး တၢ်အိၣ်သူၣ်အိၣ်သးအိၣ်နၤသၢဘၢနီၤ, ကီၢ်နီၤဝဲနီၤ, အဝဲဒၣ်မ့ၢ်ပမ့ၢ်ဖိထီၣ်ခံဂၤစ့ၢ်ကီးနီၤ, ဒ့မုၣ်မုၣ်ကီၢ်နၤမုၣ်တုၤလီၤလံနီၤ, နအဲၣ်ကီၢ်မံၤအမၤအံၤကီၢ်မံၤမူၤတၢ်ယဲ အဝဲဒၣ်စ့စ့ဖိနီၤ, အိၣ်လၢ USA Ohio န့ၣ် ကၠီစ့စ့ဖိနီၤ, အိၣ်လၢ USA Ohio န့ၣ်, အဆှၢစ့ဃိးမၢသၢပီၢ်, လၢဖံဆံးလဲၤဂီၢ်န့ၣ် တမၢယဲၢ်ပီၢ်, ဒ်တၢ်လဲၤအီၣ်က့ၤဂီၢ်န့ၣ်ဃိးပီၢ်, လဲၤအိၣ်ဒ့ဃုမၢလၢနဂီၢ်နီၤ, ယဃုမၢလၢနီၤ, ကၠီစ့စ့ဖိလၢမၤဘူၣ်တုၤလီၤလံနီၤ, တဘ့ၣ်စ့ၢ်ကီးနီၤ, အဝဲဒၣ် ဖံဖဲန့ၣ်မိၢ်ဒီးအဖိလံၤအိၣ်လၢ USA Utica New York နီၤ, အဝဲဆှၢစ့ခဲလၢာ်ခံကလးလွံၢ်မၢနီၤ, လၢယတၢ် လၢဖံဆံးလဲၤဂီၢ်န့ၣ်, ဖံဆံးလဲၤဂီၢ်န့ၣ် တမၢစ့ၢ်ကီး လၢမုၢ်ဂၤလၢကျီၢ်ပတီၢ်ဘိန့ၣ် တကလးန့ၣ် မ့ၢ်ဟ့ၣ်ဝံၤလၢတဝံၤလၢ ဘၣ်က့ၤဆံးလီၤတံၢ်လံၤထံၣ်ဒံးတဝဲနီၤ, အဝဲဒၣ်အဝဲ လၢနဂီၢ်န့ၣ်တကလးနီၤ, ဖံဖဲန့ၣ်မိၢ်ဒီးအဖိလံၤအိၣ်လၢ USA Utica New York နီၤ, ဒ်တၢ်လဲၤက့ၤဂီၢ်စ့ၢ်ကီးန့ၣ် အဝဲဟ့ၣ်အသၢမၢညါမး, လၢနဂီၢ်န့ၣ်တကလးနီၤ. အဝဲဒၣ် ဘုခ့ဖီမိၢ်ဒီးဟံၣ်ဖိဃီဖိအိၣ်လၢ USA Lowell Utica Ottawa နီၤ, USA Lowell Ottawa နီၤ, အဝဲဆှၢစ့တကလးဃုမၢ 795 ဘး လၢတၢ်လဲၤက့ၤဂီၢ်တမၢ လၢအိၣ်တ့ၢ်ဂီၢ်တကလးယဲၢ်မၢ 795 ဘးနီၤ, အဝဲဒၣ် ဘုခ့ဖီမိၢ်တၢ်မၤဘူၣ်တုၤလီၤလံနီၤ, အဝဲဒၣ် အကၠံလံနၤပၢ် အိၣ်လၢ USA Minnesota နီၤ, ဆှၢစ့တကလးဃုမၢ 710 နီၤ, လၢယကၠီဂီၢ်န့ၣ်တကလးစ့ၢ်ကီးနီၤ, ဟ့ၣ်နၤတကလးလၢအိၣ်တ့ၢ်ဃု ခံမၢန့ၣ် လၢယမိၢ်ယပၢ်ဂီၢ်မး ထံၣ်ယမိၢ်ယပၢ်ယဲ မ့ၢ်လၢယတၢ်လဲၤက့ၤအီၤ 4 မၢ 710 နီၤ, ကၠီအိၣ်ဒၣ် brother အကၠံလံနၤပၢ်န့ၣ် ဒ့မုၣ်ဒ့ဖိခံဂၤနီၤ တၢ်မၤဘူၣ်တုၤလီၤနီၤ, အကၠံလံနၤပၢ်န့ၣ် အိၣ်လၢ USA Minnesota နီၤ, ဒ်တကလးနီၤ, ယ brother စီၤညိၣ်မး အဝဲန့ၣ် တကိးဆှၢလီၤစ့တဂၤ တကိးမၢယဲၢ်ပီၢ်န့ၣ် မ့ၢ်လၢ ကၠီစၢ်ကီၢ် အိၣ်လၢ Hartford Connecticut နီၤ, အဝဲဆှၢစ့လၢနဂီၢ်န့ၣ် ကိးမၢယဲၢ်ပီၢ်နီၤကၠီနီၤ, အဝဲဒၣ် ကိးမၢယဲၢ်ပီၢ်, အဝဲဒၣ်ယ brother ကဲဆူမူမး ယဲကိးမံၤကိးသၣ်ဘၣ်နီၤ ကဲအိၣ်လၢ USA Milwaukee Wisconsin နီၤ, ဆှၢစ့တကလးတမၢ လၢတၢ်လဲၤက့ၤတမၢနီၤ, အဝဲဒၣ်ယ brother နၤဆူစးလဲၤမုၣ်မးအံၤ, အဝဲဒၣ်ဆှၢစ့န့ၣ် တကလးနီၤ ကၠီလၢနဂီၢ်နီၤ, ဆူမူနီၤ, အဝဲ brother နၤဆူစးလဲၤမုၣ်မး တအဲၣ်ကိးမံၤကိးသၣ်ဘၣ် ဟဲက့ၤကိးမုၢ်ဒံးယၤန့ၣ်နီၤ, အဝဲလၢ USA Milwaukee Wisconsin တဂၤနီၤ, အဝဲန့ၣ်အဝဲဒၣ် ယ brother စီၤညိၣ်လီၤ ခီဖျိစီၤညိၣ်လီၤ အဝဲဒၣ် တၢ်အဲၣ်အဟံၣ်ဖိဃီဖိအိၣ်လၢ Hartford Connecticut လီၤ မၤစၢၤယဲၢ်မၢနီၤ, တၢ်အဲၣ်အဟံၣ်ဖိဃီဖိအိၣ်လၢ USA Connecticut န့ၣ်လီၤ, အဲၣ်ကၠီသးခုလဲၣ်န့ၣ် မၤဟါကဟီၣ်လီၤဝဲလၢယၤနီၤ, ပှၤနီၤဟီၣ်မၤကီယဟီၣ်ပှၤခံဂၤဒီး အဝဲဒၣ် USA ထံထံမိၢ် ထံထံမိၢ် USA Omaha နီၤ, ထံထံမိၢ်နီၤ အိၣ်လၢ USA Omaha တၢ်ဆှၢစ့တကလးတမၢ 709 ဘးနီၤ, ဘၣ်လၢလၢတၢ်လဲၤက့ၤဂီၢ်န့ၣ် ခံမၢ 709 ဘးနီၤ, လၢယကၠီဂီၢ်န့ၣ် ခွံမၢနီၤကၠီနီၤ, အဝဲဒၣ်ထံထံမိၢ်တၢ်မၤဘူၣ်တုၤလီၤလံနီၤ ထံထံမိၢ်နီၤ, ပှၤမၤလၢချ့နံနီၤ, အဝဲဒၣ်လၢအသီတဂၤန့ၣ် လၢအသီတဂၤန့ၣ် အဲၣ်ကိးမံၤကိးသၣ်ဘၣ် အိၣ်လၢ Canada City တဲဝဲဒၣ် Calgary နီၤ, အိၣ်လၢ Calgary နီၤ, Facebook မ့ၢ်န့ၣ် Alicia မ့ၢ် Alicia ဒီးကီၢ်သီန့ၣ် အဝဲဒၣ် ပှၤမံၤထီၣ်မး တၢ်စုတၢ်စုနီၤ, အဲၣ်ကိးမံၤကိးသၣ်ဘၣ်တဲဝဲနီၤ, အဝဲဒၣ် 7 မၢ 640 နီၤ, 7 မၢ 640, ယတၢ်ဒဲက့ၤဂီၢ်တမၢနီၤ လၢကၠီဂီၢ်န့ၣ် ဃိးမၢ 640 ဃိးမၢ 640 နီၤ ယနီၤ, အဲၣ်ကိးမံၤကိးသၣ်ဘၣ် အိၣ်လၢ Canada City Calgary နီၤ, တဂၤနီၤ ဒ်နံၤအီၤဘှံး, မၤလၢကၢ်သးမုာ်န့ၣ်, ဘျုးမူကဲ ဘျုးမူကဲ အိၣ်လၢ USA Kansas City န့ၣ် Kansas City နီၤ, Kansas City နီၤ, ဘျုးမူကဲနီၤ ဝဲဆှၢစ့တကလးယဲၢ်မၢလံ တၢ်လၢက့ၤဂီၢ်တမၢလၢအိၣ်တကလးလွံၢ်မၢလၢဂီၢ်နီၤ, အဝဲဒၣ်ကဲဘျုးမူကဲ ဘျုးမူကဲန့ၣ် တၢ်မၤဘူၣ်တုၤလီၤလံနီၤ ဘျုးမူကဲတဂၤ, အဝဲဒၣ် နီၢ်အိၣ်လၢအမဲရကၤ ခးခးမိၢ်မး, ခးခးဖီမိၢ်, ခးခးဖီမိၢ်နီၤ အိၣ်လၢ US အမဲရကၤနီၤ အိၣ်လၢ USA န့ၣ်, အဆှၢစ့တကလးဃုမၢနီၤ, တၢ်လၢ အဝဲဒၣ်လၢ three brother ဂီၢ်န့ၣ် ယဲၢ်မၢ, လၢထံမိၢ်ခံဂီၢ်န့ၣ် brother လွံၢ်ဂၤန့ၣ် ယဲၢ်မၢ လၢနဂီၢ်န့ၣ် လၢနဂီၢ်န့ၣ် ယဲၢ်မၢစ့ၢ်ကီးနီၤ ယနီၤ, တၢ်လၢအက့ၤဂီၢ်န့ၣ်မၢနီၤ, ယဲၢ်မၢနီၤ ယနီၤ, လၢဘ့ၣ်န့ၣ် ဘၣ်လဲၤခံလိၣ်လၢအဃိန့ၣ် လၢနဂီၢ်န့ၣ်စ့ၢ်ကီးနီၤ, အဝဲဒၣ်ခးခးဖီမိၢ်နီၤ တၢ်မၤဘူၣ်တုၤလီၤလံနီၤ ယဲၢ်မၢဘ့ၣ်နီၤ, ခးခးဖီမိၢ်, ဘၣ်န့ၣ် အဝဲဒၣ် ထံကညီထူနီၤ အိၣ်လၢ USA Marshall န့ၣ် ဆှၢစ့ သၢမၢတပီၢ် 49 ဘးနီၤ, လၢတၢ်လၢက့ၤဂီၢ် ယတၢ်လၢက့ၤဂီၢ်တမၢတပီၢ် 49 ဘးနီၤ, ဝဲဒၣ် အဝဲခံမၢနီၤန့ၣ် မၤစၢၤဝဲဒၣ်ကၠီနီၤ, အဝဲ ထံကညီထူနီၤ ထံကညီထူ, ဘၣ်န့ၣ် အဝဲဒၣ် အဝဲဒၣ် ဖံစၢအိၣ်အဟံၣ်ဖိဃီဖိ အိၣ်လၢ Saint Paul Minnesota နီၤ, ဖံစၢအိၣ်အဟံၣ်ဖိဃီဖိအိၣ်လၢ Saint Paul Minnesota နီၤ, အဆှၢစ့ဃုမၢသၢပီၢ်နီၤ, လၢယကၠီဃုမၢသၢပီၢ်နီၤ, အဝဲန့ၣ် ဖံစၢအိၣ်ဒီးအဟံၣ်ဖိဃီဖိနီၤ, ဖံစၢအိၣ်တၢ်မၤဘူၣ်တုၤလီၤလံနီၤ, အဝဲဒၣ်ဃုမၢဒီးသၢပီၢ်နီၤ, အဝဲဒၣ်ဖံစၢအိၣ်နီၤ, တၢ်မၤဘူၣ်တုၤလီၤလၢကၠီအိၣ်လံနီၤ, ဃုမၢသၢပီၢ်, ဖံစၢအိၣ် US Saint Paul Minnesota နီၤ, ဖံစၢအိၣ်နီၤ, အဝဲဒၣ်သီတဂၤစ့ၢ်ကီးနီၤန့ၣ် အကဲဝဲဒၣ် အကဲဝဲဒၣ် တအဲၣ်ကိးမံၤကိးသၣ်စ့ၢ်ကီးဘၣ် ယ brother တဂၤအံၤနီၤ, အဆၢလၢ အအိၣ်လၢ USA အဝၤဒီး ပှၤမၤတၢ်ဖိတဂၤခံဂၤန့ၣ်မး ပာ်ဖှိၣ်ထီၣ်သးဒီး ဆၢက့ 272,000 ဘးနီၤ, လၢတၢ်လဲၤတၢ်က့ၤဂီၢ်န့ၣ် 28,000 ဘး, လၢကၠီဂီၢ်န့ၣ် 250,000 မးနီၤယီၤနီၤ, 250,000 မးနီၤယီၤ, brother တၢ်မၤဘူၣ်တုၤလီၤလံနီၤ, Facebook မံၤလၢ ဝါစိၤမး တၢ်ကဲအဲၣ်ကိးမံၤဘၣ် တဝဲဒၣ်နီၤ မဲဆှး အဝဲဒၣ် စီၤစ့ဒီးတကိးနီၤ, အအိၣ်လၢ USA Minnesota နီၤ, ဆၢက့ 10,800 ဘးနီၤ, လၢတၢ်လဲၤတၢ်က့ၤဂီၢ်န့ၣ် 28,000 ဘးနီၤ, လၢကၠီဂီၢ်န့ၣ် 800,000 နီၤ, စီၤစ့ဒီး တၢ်မၤဘူၣ်တုၤလီၤလံနီၤ, မၤဘူၣ်တုၤလီၤလံ ဒီးအဝဲဒၣ်လၢအသီတဂၤစ့ၢ်ကီးန့ၣ် အဝဲ ပမၤစၢၤတၢ်ဖိန့ၣ် တဖှဲးန့ၣ်မး, အအိၣ်လၢ South Dakota နီၤ, Aberdeen နီၤ, အဝဲဒၣ် ပမၤတၢ်ဖိလၢ Twin City Fan Weldon နီၤ, အဝဲခံဂၤသၢဂၤပာ်ဖှိၣ်သးန့ၣ် မၤစၢၤစ့ၢ်ကီးကၠီ 24,000 နီၤ, ဆၢက့နီၤ, လၢတၢ်လဲၤတၢ်က့ၤဂီၢ်န့ၣ် 20,000 တၢ်က့ၤ 22,000 န့ၣ်ဂီၢ်နီၤယီၤနီၤ, အကဲဝဲဒၣ်ပမၤစၢၤတၢ်ဖိခံဂၤသၢဂၤပာ်ဖှိၣ်သး, အကဲ Twin City Fan Weldon နီၤ, ခွဲးစံနီၤ တၢ်မၤဘူၣ်တုၤလီၤလံနီၤ 22,000 လၢကၠီအိၣ်နီၤ, ပအိၣ်စ့ၢ်ကီးနီၤ, ဘၣ်န့ၣ် အဝဲဒၣ်စိထံနီၤ အိၣ်လၢ Finland နီၤ, စိထံနီၤ တၢ်မၤဘူၣ်တုၤလီၤ Finland, Finland နီၤ, 72,000 လၢတၢ်လဲၤတၢ်က့ၤဂီၢ် 10,000 နီၤ, အိၣ်ဒၣ်ကဒါ 62,000 န့ၣ် နဂီၢ်နီၤယီၤနီၤ, အဝဲဒၣ်စိထံနီၤ တၢ်မၤဘူၣ်တုၤလီၤလံနီၤ နီၤ, အဝဲဒၣ်သီတဂၤစ့ၢ်ကီးဒီးန့ၣ် အကဲဝဲဒၣ် ဝၤလၢမူမိၢ်မး အိၣ်လၢ Minnesota USA ဒီးဟံၣ်ဖိဃီဖိနီၤ, ဝၤလၢမူမိၢ်ဒီးဟံၣ်ဖိဃီဖိနီၤ, အဆၢက့ 11,802 ဘးနီၤ, လၢတၢ်လဲၤတၢ်က့ၤန့ၣ် 10,802 ဘး, ဒီးအိၣ်တ့ၢ်ဂ့ၤလၢ 10,000 န့ၣ် လၢကၠီဂီၢ်နီၤယီၤနီၤ, 10,000 န့ၣ် လၢကၠီဂီၢ် အဝဲဒၣ်ဒီး တိတိမိၢ် အအိၣ်လၢ USA Tennessee နီၤ, ဆၢက့ 10,000, လၢတၢ်လဲၤတၢ်က့ၤဂီၢ် 15,000, လၢပံကီၤလၤမါဂီၢ်န့ၣ် 10,000 စ့ၢ်ကီးနီၤ, အိၣ်ဒၣ်ဂ့ၤ 75,000 န့ၣ်လၢကၠီဂီၢ်နီၤ, အဝဲမုၢ်ဂၤန့ၣ်ဝဲဒၣ်လၢ 20,000 စ့ၢ်ကီးလံဝဲနီၤ, တိတိမိၢ်, အဝဲဒၣ် ပတဲဒီဘံၣ်ဒီဘၣ်လၢယဲၢ် တမုာ်ယၤစ့ၢ်ကီး ယဟံးဘၣ်ယဲၢ်လၢ ယဟံးဘၣ်ယဲၢ်လၢ ဘၣ်ယၤ, ပှၤန့ၣ်အသီတဂၤစ့ၢ်ကီးန့ၣ် ကဲဒၣ် ဖံဖံ April, ဖံဖံ April Paul, ဖံဖံ April Paul နီၤ အိၣ်လၢ New York, Buffalo, USA နီၤ, အဆၢက့ခဲလၢာ် 802,064 ဘး, လၢတၢ်လဲၤတၢ်က့ၤဂီၢ် 10,000, တံကီၤလၤမါဂီၢ် 10,000 စ့ၢ်ကီး, ဘၣ်န့ၣ် အဝဲဒၣ်ဖံဖံ April Paul နီၤ, အဝဲဒၣ်က့ 802,064 ဘးနီၤ, 802,064 ဘးနီၤ, ဖံဖံ April Paul နီၤ မၤဘူၣ်တုၤလီၤနီၤ, အဝဲဒၣ် ဖံဖံ April Paul, ဖံဖံ April Paul, ဘၣ်န့ၣ် အဝဲဒၣ်တလိၣ်ပာ်ဖျါအမံၤအသၣ်ဘၣ်ဒီး အိၣ်လၢ Hartford, Connecticut နီၤ, Connecticut န့ၣ် အဝဲ Facebook မံၤလၢမူခီဆၢမးနီၤ, ဆၢက့ 40,045 ဘးနီၤ, လၢကၠီဂီၢ်န့ၣ် 30,000, လၢတၢ်လဲၤတၢ်က့ၤဂီၢ်န့ၣ် 10,045 ဘး, 10,045 ဘးနီၤ, 10,045 ဘးနီၤ, Hartford, Connecticut နီၤ. ဘၣ်န့ၣ် USA အဝၤနီၤ, တအဲၣ်ပၢနုာ်အမံၤသၣ်စ့ၢ်ကီးဘၣ်, အဝဲဒၣ်တၢ်တဂၤအံၤနီၤ, အိၣ်လၢ USA Denison နီၤ, တအဲၣ်ပာ်မံၤပာ်သၣ်ဘၣ်, ဆၢက့ 12,264 ဘး, တၢ်လဲၤတၢ်က့ၤဂီၢ်န့ၣ် 12,067 ဘးနီၤ, တၢ်က 10,000 မၢနုာ်ဂီၢ်နီၤယီၤနီၤ, အကဲဝဲဒၣ်လၢအိၣ်လၢ USA အဝၤ Denison နီၤ, USA အဝၤ Denison နီၤ. ဘၣ်န့ၣ် အဝဲဒၣ်လၢအသီတဂၤစ့ၢ်ကီးန့ၣ် ပှၤမၤစၢၤန့ၣ် အိၣ်လၢ USA Alberta, New York နီၤ, အဝဲဒၣ် အကဲတၢတဂၤန့ၣ် မၤစၢၤစ့ဘျုးစ့န့ၣ် မၤစၢၤတပီၢ်, စ့ဘျုးထူန့ၣ် မၤစၢၤတပီၢ်နီၤ, မုၢ်လ့မၤစၢၤတပီၢ်စ့ၢ်ကီးနီၤ, က့ခဲလၢာ်ခဲဆ့န့ၣ် 96,000 နီၤ, 96,000 န့ၣ် န့ၢ်ဝဲလၢယတၢ်လဲၤက့ၤဝဲန့ၣ် ယဲၢ်ပီၢ်န့ၣ် အိၣ် 91,000 လၢနဂီၢ်နီၤယီၤနီၤ, 91,000 နီၤ, အဝဲဒၣ်အဲၣ်ဘျုးစ့ စ့ဘျုးစ့, စ့ဘျုးထူ, မုၢ်လ့နီၤ တၢ်ခါတၢၢ်လံနီၤ, ဘၣ်န့ၣ် မူပၢ်နီၤ, မူပၢ်နီၤ အိၣ်လၢ USA Georgia နီၤ, ဆၢက့ 167,010 နီၤ, 167,010, လၢတံၤမိၢ်ခံဂီၢ်န့ၣ် ဂၤန့ၣ် 40,000, လၢဒီပုၢ်ဝဲၢ်မုၣ်သၢဂၤန့ၣ် 40,000, 55,000 န့ၣ် လၢကၠီဂီၢ် လၢတၢ်လဲၤက့ၤ 32,010 နီၤ, 32,010 လၢကၠီ 55,000 နီၤ ကဲဒၣ် အ Facebook မံၤလၢမူဖးနီၤ, မူပၢ်, မူဖး, မူပၢ်နီၤ, လၢ USA Georgia နီၤ, တၢ်တိာ်မူဒံးလံနီၤ, မူပၢ် မူဖး, မူဖးနီၤ, အဲၣ်ကလုာ်ဒီးသကိး အိၣ်လၢ USA Minnesota နီၤ, အဝဲဆၢက့ 26,058 ဘး, လၢတၢ်လဲၤက့ၤ 16,058 ဘး, လၢတၢ်က့ၤ လၢနဂီၢ်န့ၣ် 17,000 နီၤယီၤနီၤ, 17,000 လၢကၠီဂီၢ်နီၤ. ဝဲဒၣ်နီၤ ဝဲဒၣ်ယယါမူဝါဖီ ဒီးဟံၣ်ဖိဃီဖိနီၤ, အအိၣ်လၢဝဲ Netherlands ယမူဂၤမူဝါဖီနီၤ, ယမူဂၤမူဝါဖီ နမၤဘူၣ်တုၤလီၤလံနီၤ, အိၣ် Netherlands နီၤ ဝဲနီၤ, အဆၢက့ 26,092 ဘး, လၢတၢ်လဲၤက့ၤဂီၢ်န့ၣ် 16,000 နီၤ, 16,092 ဘးနီၤ, တၢ်မတၤလၢအအိၣ်တ့ၢ်က့ၤလၢ 170,000 ဘျဲၣ် 170,000 တဟီန့ၣ်န့ၣ် လၢနဂီၢ်န့ၣ်တကလးနီၤ, လၢဝဲခွံမၢလၢပှၤလၢလိၣ်ဘၣ်တၢ်မၤစၢၤဒီး တဲဝဲနီၤ, လၢနဂီၢ်တကလးနီၤ, လၢယမုၢ်အဖီလာ်ဝဲဘူၣ်တုၤလီၤလၢနကၠီတကလးနီၤ. ယကဖးတဝီလီၤမးနီၤ, အဲၣ်တီပါနီၤ, အဲၣ်တီပါအိၣ်လၢ USA Wisconsin နီၤ, အစၢက့တကလး, အဲၣ်တီပါ, အဲၣ်တီပါဒီး အဲၣ်တီပါန့ၣ် စၢက့တကလး ခံမၢဃုပီၢ် လၢတၢ်လၢအက့ၤအီၤန့ၣ် ခံမၢဃုပီၢ်လၢကၠီအဂီၢ်န့ၣ်, ယဲၢ်မၢ, လၢအိၣ်တ့ၢ်လၢယဲၢ်မၢန့ၣ် လၢဖိၣ်ဃဲဖိလၢပဘီခံဂၤန့ၣ် ယဲၢ်မၢစ့ၢ်ကီးနီၤ, အဲၣ်တီပါမၤစၢၤန့ၣ် ယဲၢ်မၢနီၤ, ဘၣ်န့ၣ် အဝဲဒၣ် Minnesota စ့ၢ်ဖီနီၤ, အဝဲဒၣ်အကဲဝဲဒၣ် အဲၣ်ကိးမံၤက့ဘၣ်နာ်က့ မူဒါဘူးဒီးအသကိး, မူဒါဘူးဒီးသကိးဒီးဟံၣ်ဖိဃီဖိနီၤ, အပာ်ဖှိၣ်သး အအိၣ်လၢ USA Minnesota စ့ၢ်ဖီနီၤ, အစၢက့တကလး ခံပီၢ် 25 ဘးနီၤ, အဝဲဒၣ်လၢယကၠီအဂီၢ်န့ၣ် ဃိးမၢနီၤနီၤ, လၢတၢ်လၢက့ၤန့ၣ် ခံမၢ ခံပီၢ် 60 နီၤ, ဃိးမၢနီၤ, အဝဲဒၣ် Minnesota မူဒါဘူးနီၤ, တဒ်ရှုနီၤ, တဒ်ဖးဆိလံနီၤ, တဒ်ဒိးကိၢ်ခံနီၤ, တဒ်တနၢ်ဟူထီၣ်ဘၣ်နီၤ. အသီတဂၤဟီန့ၣ် ကဲဝဲဒၣ် သရၣ်ဖါဖိနီၤ, အိၣ်လၢ Australia Brisbane နီၤ, သရၣ်ဖါဖိအိၣ်လၢ Australia Brisbane နီၤ, သၢမၢနီၤ, ဆၢက့နီၤ, လၢနဂီၢ်နီၤနီၤ, အဆၢက့ဃုမၢမၤကီၢ်န့ၣ် ဟံးလၢဝဲဒၣ်သၢမၢစ့ၢ်ကီးနီၤ, မ့ၢ်လၢကၠီဆံးအသကိးလၢ Australia Bendigo နီၤ, အဆၢက့ဃုမၢစ့ၢ်ကီးလီၤ, ဝဲသၢမၢစ့ၢ်ကီးလၢနဂီၢ်နီၤ, တဲခဲကၠီက့ဃုမၢနီၤနီၤ, ဝဲဒၣ်သရၣ်ဖါဖိန့ၣ် ဆၢအိၣ်လၢ Brisbane န့ၣ် သၢမၢ Australia နီၤ, ဒီးကၠီဆံးအသကိးန့ၣ် အိၣ်လၢ Australia Bendigo န့ၣ် သၢမၢ ခဲကၠီဃုမၢလၢဘ့ၣ်နီၤ. ဘၣ်န့ၣ် ဝဲဒၣ်မုၢ်ဂၤနီၢ်မှံမိၢ် အိၣ်လၢ USA Arkansas နီၤ, အဆၢလီၤက့ လၢနဂီၢ်န့ၣ်, အဆၢလီၤက့န့ၣ် မဲာ် ဘၣ်လီၤက့ဘ့ၣ်လၢနဂီၢ်န့ၣ် ယဲၢ်မၢစ့ၢ်ကီးလီၤ, လၢတၢ်လၢအက့ၤအီၤန့ၣ်မၢနီၤ, က့ဘ့ၣ်န့ၣ် ဘၣ်လီၤစီၤတ့ၤန့ၣ် ကဘၣ်လဲၤက့က့ ကဘၣ်လဲၤဒူပူၤယၤနီၤ, အဃိန့ၣ် အိၣ်ဝဲယမၤနီၣ်ယဲၢ်ခါလံနီၤ, စီၤတ့ၤန့ၣ် နမၤဘူၣ်တုၤလီၤလံနီၤ, ကၠီယဲၢ်မၢနီၤအံၤနီၤ, ဘၣ်န့ၣ် ဝဲဒၣ် မိၢ်ကရူၢ်တၢ်ထုကဖၣ် အိၣ်လၢ New York Utica နီၤ, မိၢ်ကရူၢ်တၢ်ထုကဖၣ်ပှဲၤန့ၣ် ဝဲဒၣ် ပမိၢ်ကရၢဟး မိၢ်ကရူၢ်နီၤ, မိၢ်ကရၢဘၣ်နီၤ, အဆၢလီၤက့ခဲကၠီန့ၣ် လွံၢ်ကလးသၢမၢဃိးပီၢ် 50 နီၤ, လၢယတၢ်လၢအက့ၤအီၤန့ၣ် သၢမၢဃိးပီၢ် 50 လၢကၠီအဂီၢ်န့ၣ် တကလးနီၤ, ဘၣ်လၢထံမိၢ်ခံဒီပုၢ်ဝဲၢ်န့ၣ် တကလးစ့ၢ်ကီး, က့လၢအိၣ်တ့ၢ်ခံကလးန့ၣ် ပှၤလၢလိၣ်ဘၣ်တၢ်မၤစၢၤ မိၢ်ကရူၢ်တၢ်ထုကဖၣ်ပှဲၤန့ၣ် တၢ်မၤဘူၣ်တုၤလီၤလံ ကၠီအိၣ်တကလးန့ၣ်နီၤ. ဘၣ်န့ၣ် အဝဲဒၣ် UTT TY နီၤ, နီၢ်အိၣ်လၢ USA တအဲၣ်ပာ်မံၤဖျါသၣ် ပာ်ဖျါမံၤဖျါသၣ်ဘၣ်နီၤ, ယကိးလၢ Facebook မံၤဝဲဒၣ်နီၤ, ခွံမၢခွံပီၢ် 22 ဘးနီၤ, လၢတၢ်လၢက့ၤအီၤန့ၣ် တမၢခံပီၢ် 22 ဘး, ဒီးလၢယကၠီအဂီၢ်န့ၣ် လွံၢ်မၢလွံၢ်ပီၢ်နီၤ, လၢအဝဲဒၣ် လၢထံမိၢ်ခံအဂီၢ်န့ၣ် လွံၢ်မၢလွံၢ်ပီၢ်နီၤ, ဝဲဒၣ် USA တအဲၣ်ပာ်ဖျါမံၤဘၣ်တဂၤနီၤ, အဝဲဒၣ်တၢ်မၤဘူၣ်တုၤလီၤလံနီၤ, TY UTT TY နီၤ, တၢ်မၤဘူၣ်တုၤလီၤလံနီၤ, လၢယကၠီ လွံၢ်မၢလွံၢ်ပီၢ်နီၤနီၤ, မ့ၢ်ဝဲန့ၣ် ဘၣ်တၢ်မံၤတၢ်ပှဲၤလၢလိာ်ကွဲဒၣ်ဝဲ, ဘၣ်န့ၣ်ကၠီစီရီခံနီၤ, ပှၤတီခိၣ်ရိၣ်မဲန့ၣ် အဲရံးဖူဒီး ဖိရီ ဒီးပှၤမၤသကိးတၢ်ဖိလၢအိၣ်ဝဲဒၣ်လၢ Magilly Technology အိၣ်တၢ်လီၢ်လၢ New York Buffalo ပှဲၤနီၤ, အဝဲဒၣ်ကၠီစီရီခံနီၤ, ကၠီတီခိၣ်ရိၣ်မဲ ကၠီရီခံ အဲရံးဖူဒီး ပှဲၤစံပှဲၤန့ၣ်မးနီၤ, ဒီးမူသကိးပာ်ဖှိၣ်သးနီၤ, အဆၢလီၤက့ခဲလၢာ်ခဲကၠီန့ၣ် ခံကလးခံမၢတပီၢ် 39 ဘးနီၤ, လၢယကၠီအဂီၢ်န့ၣ် ခံကလး လၢတၢ်လၢက့ၤခံမၢတပီၢ် 39 ဘးနီၤ, အဃိန့ၣ် အဝဲဒၣ် ကၠီရီခံနီၤ, ကၠီရီခံနီၤ, ကၠီစီရီခံနီၤ, တၢ်ပဘူၣ်တုၤအီၤလံနီၤ, ကၠီမ့ၢ်ပှၢ်အီၤတံၢ်ဘၣ်နီၤ, ဘူၣ်တုၤအီၤဒ်ခံကလး ခံကလးလၢကၠီအဂီၢ်နီၤ, အကဲဝဲဒၣ် ဖိရီဒီးပှၤမၤသကိးတၢ်ပှၤ ကဲဝဲဒၣ် Magillan, Magillan, Magillan ဟါ, Magillan, Magillan Technology ပှၤကလီၤဝဲ ဘၣ်မၤလိအါကဲဝဲ, ဒီးအသီတဂၤစ့ၢ်ကီးန့ၣ် ကဲဝဲဒၣ် Jesse Gaynor နီၤ, အဝဲဒၣ် အအိၣ်လၢ USA Kentucky နီၤ, Bowling Green နီၤ, USA Kentucky မ့ၢ် Bowling Green နီၤ, ဆၢက့ခဲလၢာ်ခဲဆ့န့ၣ် ဃုမၢနွံပီၢ် 38 ဘးနီၤ, လၢကၠီအဂီၢ်န့ၣ် ယဲၢ်မၢယဲၢ်ပီၢ် 38 ဘးနီၤ, ယဲၢ်မၢယဲၢ်ပီၢ် 38 ဘး လၢတၢ်လၢက့ၤန့ၣ် မၢခံပီၢ်နီၤနီၤ. ဘၣ်န့ၣ် လၢအသီတဂၤစ့ၢ်ကီးဒီးန့ၣ် တအဲၣ်ကီးပာ်ဖျါမံၤစ့ၢ်ကီးဘၣ် အိၣ်လၢ Saint Paul Minnesota နီၤ, အအိၣ်လၢ Saint Paul Minnesota န့ၣ် တအဲၣ်ကီးပာ်ဖျါမံၤကီးဖျါသၣ်ဘၣ်တဲဝဲဒၣ်, အဝဲဒၣ်ဆၢက့ခဲလၢာ် ဖိနၤအဲၣ်လၢာ် ဖိနၤအဲၣ်လၢာ်မ့ၢ်နီၤ, Facebook မံၤန့ၣ်နီၤ, အဝဲဆၢက့ခဲလၢာ် ခံကလးသၢမၢသၢပီၢ် 94 ဘးနီၤ, လၢယကၠီအဂီၢ်န့ၣ်တကလး, ပှၤလၢလိၣ်ဘၣ်တၢ်မၤစၢၤန့ၣ်အဂီၢ်န့ၣ်တကလး လၢတၢ်လၢက့ၤသၢမၢသၢပီၢ် 94 ဘးစ့ၢ်ကီးနီၤ, ယနီၤန့ၣ်တကလးနီၤ, အဝဲဒၣ် အိၣ်လၢ USA Saint Paul Minnesota Facebook မံၤလၢဖိနၤအဲၣ်လၢာ်နီၤ, တၢ်ဘၣ်ပာ်ဖျါတၢ်န့ၣ်ဖျါဖျါလၢ မူသးသ့ၣ်ညါယနီၤ, လိၣ်မဲာ်ဆှးဘၣ်နီၤ, တၢ်စူၤ, အဝဲဒၣ် ယနီၢ်ဖီလူၢ်မး အိၣ်လၢ Australia နီၤ, ဒီးသကိးခံဂၤသၢဂၤနီၤ, နီၢ်လံကျိ နီၢ်လံ လဲၤမၤဟါဂီၤလီၤဟီလၢလိာ် အသးဖှံအီၤယံၤဖဲနီၤ ခံဘျီနီၤ, အဝဲဒၣ် Australia နီၤ, အဝဲဒၣ်နီၢ်ဖီလူနီၤ ဆှၢန့ၢ်က့ယဲၢ်ဘီနီၤ, နီၢ်ဖီလူလၢ Australia န့ၣ် အဝဲဆှၢက့လီၤ, နီၢ်ဖီလူဝဲမးလၢ အိၣ်ကၠိလၢ Mrs Cynthia ယၤ, ဝ့ၢ်ဖဲလဲၣ်လီၤမး တဘျီစ့ၢ်ကီး, အဝဲဒၣ် လၢအသီတဂၤစ့ၢ်ကီးန့ၣ် အဝဲဒၣ်ကဲဒၣ် ပှၤမၤစၢၤတၢ်န့ၣ် အအိၣ်ဒၣ်လၢ အဝဲဒၣ် USA Ohio နီၤ Peter Root ဒီးသကိး, စးအဲၣ်စိဒီးပှၤဟံၣ်ဖိဃီဖိဒီးသကိးတဖၣ်န့ၣ် ပာ်ဖှိၣ်သးဒီး အဆၢလီၤက့လၢ 6 မၢ 6 ပီၢ် 72 ဘးနီၤ, လၢတၢ်လဲၤတၢ်က့ၤဝဲတမၢ 72 ဘး လၢကၠီဂီၢ်န့ၣ် 5 မၢ 6 ပီၢ်နီၤ, 5 မၢ 6 ပီၢ်နီၤ, အကဲဒၣ် Peter Root ဒီးသကိး ဒီးစးလီၤအဲၣ်စိဒီးပှၤဟံၣ်ဖိဃီဖိနီၤ, တၢ်မၤဘူၣ်တုၤဒီးစ့ၢ်ကီးလံ လၢကၠီဂီၢ်နီၤ စ့ၢ်ကီးနီၤ, ဘၣ်န့ၣ် အဝဲဒၣ်လၢ အသီတဂၤန့ၣ် Australia Port နီၤ, စးလီၤအဲၣ်ထူ စးလီၤအဲၣ်ထူမိၢ်ဒီးသကိးနီၤ, ဆှၢလီၤက့ဒီး အိၣ်လၢ Australia Port နီၤ, ဆှၢလီၤက့တကလး 5 မၢ 4 ပီၢ် လၢတၢ်လဲၤတၢ်က့ၤဂီၢ်တမၢ လၢ ခံမိၢ်ခံဂီၢ်န့ၣ် 4 မၢ 4 ပီၢ် လၢယကၠီဂီၢ်န့ၣ် တကလးနီၤ, တကလးလီၤစ့ၢ်ကီးနီၤ, စးလီၤအဲၣ်ထူမိၢ်ဒီးဟံၣ်ဖိဃီဖိတၢ်မၤဘူၣ်တုၤလီၤလၢဝံၤလံနီၤ, တၢ်ဘျုးလီၤကၠီတဲနီၤ, ဝဲန့ၣ်အိၣ်လၢမဲၢ်လးဝ့ၢ်လၢမူ နီၢ်ဝ့ၢ်လၢမူနီၤ, ဝဲယနီၢ်အိၣ်ဝ့ၢ်လၢမူ သူၣ်က့သးဝါမး, တၢ်ဃ့ဆၢထၢၣ်မၤဘူၣ်လၢယအိၣ်န့ၣ် ဆၢက့စ့ၢ်ကီး 3 မၢ ဒီးဒဲကီးမံၤကီးသၣ်ဘၣ် မဲၢ်ဃးဝဲဒၣ်ဝဲ, အအိၣ်လၢကညီကီၢ်လၢဝ့ၢ်လၢမူန့ၣ် ဆၢစ့ၢ်ကီးတၢ်မၤဘူၣ် 3 မၢနီၤ, ထဲန့ၣ်တၢ်လီၤအံၤနီၤ, ဝ့ၢ်လၢမူတၢ်မၤဘူၣ်တုၤလံနီၤ, အဝဲန့ၣ် ဒီး ဖံဖံ April ဖီလၢ New Birth အီၤတၢ်ဘ့ၣ်မး မ့ၢ်ဝံၤလံ ဝံၤလၢကၠီလံနီၤ, ဝံၤလၢကၠီလံ တၢ်ခါအံၤတံၤကီးလီၤမၤတၢ် ဘၣ်ဒီးတၢ်ခါအံၤဘၣ်လဲၤဆၢလၢ B5, တၢ်ခါအံၤဟီန့ၣ် က့ခဲလၢာ်ခဲဆ့န့ၣ်နီၤ, ပကပာ်ဖျါက့ၤ ဒီပုၢ်ဒီဝဲၢ် က့ခဲလၢာ်ခဲဆ့န့ၣ်ဝဲဒၣ် 74373 ဘးနီၤ, 74373 ဘး, က့ခါန့ၣ် ယပာ်ဖှိၣ်တတၢဝီလၢအိၣ်ဃိးကလီဘျဲၣ်, က့ဝဲဝဲပာ်ဖှိၣ်ဃုကလီဘျဲၣ်, ယပာ်ဖှိၣ်ဝဲညီလွံၢ်ဂၤလံ, အဝဲဒၣ် အိၣ်ဒၣ် 74373 ဘးနီၤ, က့ခဲလၢာ်ခဲဆ့ နွံကလီဘျဲၣ်ညါန့ၣ် မ့ၢ်န့ၣ် ယအီၣ်ပ့ၤအီၣ်ပ့ၤအီၣ်ပ့ၤဘၣ်ဒီးနီၤ, လၢနီၢ်ကီၢ်ဟဲလီၤလၢယပုၢ်ကွဲးဝဲတအိၣ်တနီၤယၤဝဲနီၤ, အဃိန့ၣ် က့ မ့ၢ်တအီၣ်ပ့ၤအီၣ်ပ့ၤအီၤဒီး ဆိကမိၣ်ဘၣ်ဟဲထုးလၢဆီၣ်ပ့ၤကါတဟါဝဲယီၤဝဲ, မ့ၢ်ဟဲတုၤလၢဆီၣ်လၢကါကွၢ်ဖိမုၢ်နီၤ ဖိသၣ်ဖီ, အဃိန့ၣ်မး, နာ်က့ဒီး ဆိကမိၣ်သးဒီး ပုၢ်ကွဲးတဲ မၤသ့ၣ်ကဟံၣ်ဃီနီၤ, နာ်က့တချုးက့လၢဒီး ဘၣ်တဲပီဒီး တဲပီဒီးသူၣ်က့သးပှၢ်ဒီး ခိၣ်နၢ်နီၤ, တၢ်ကဒီးဘၣ်ဘၣ်ဒါမးနီၤ, ပုၢ်ကွဲးဒီး အိၣ်ဖဲဒီးပပၢ် အလီၤလၢ ပၢ် ကနၣ်လီၤယကွံာ် ကနၣ်လီၤ အဝဲမၤသးထီၣ်လၢစီဆှံကၠိဖိဒီးမၤသး တၢ်စံးတၢ်ကတိၤလၢ နၢ်မူဒိးကဲးမ့ၢ်ယဲ ခီချၢခီချၢ တၢ်သီၣ်ကျိၤပာ်ပာ်ဝဲလီၤ, ပုၢ်ကွဲးကနၣ်လီၤဝဲထီၣ်လၢစီဆှံကၠိနီၤ နာ်က့ယဲ ယဘၣ်ထီၣ်ဖျိနီၤ ယဲ ဒီးယဆိကမိၣ်သး ပတဲဟံၣ်ဃီဂ့ၢ်မ့ၢ်ဝံၤလီၤန့ၣ် မ့ၢ်ဧါဒီး အဝဲ ခါခါယဟဲအိၣ်ကဒုဘၣ်ယလၢယပုၢ်ကွဲးအိၣ်နီၤ ယဟံၣ်ဘၣ်လၢ ဒီးလီၤလၢမုၢ်ဂၤအိၣ်ဒ်ယမးလီၤ, ယဆိကမိၣ် ပှၤလၢ ပုၢ်ဒ့ ယဝဲကဲနီၤ ဘၣ်ကဲမုၢ်ဂၤနီၤ ဝဲဒီးမုၢ်ဂၤဒီး တကလီၤ ဝဲဒၣ် တမုၢ်ဂၤနီၤ ဝဲဒီးကျဲကျဲကဘၣ်တဲလၢကီးလၢကဲကဲမၤကဲလဲၣ်နီၤ ဝဲဒီးမ့မ့ၢ်သးလၢ ယဆိကမိၣ်မး ယတၢ်တီၤဘၣ်မၤတ့ၢ်လၢနဆဲးဘျီ နာ်က့တ့ၢ်လၢဆဲးဒံးဘၣ်နီၤ ပမၤတ့ၢ်လၢဟံၣ်ဟံၣ်ဝဲ ယဆိကမိၣ်ယကမၤနၤလၢစဲးကဲးတခိၣ် စဲးကဲးတီကံၣ်ပူၤခိၣ်လီၤန့ၣ် ယမၤလၢမဲာ်ချၢန့ၣ် နီၣ်တၢ်ကၢ်မး အဃိန့ၣ် ပှၤနီၣ်တၢ်ကၢ်ဘဲကျိၤပူၤန့ၣ်မၤတဂ့ၤ ပှၤနီၣ်တၢ်ကၢ်ဘဲကျိၤပူၤန့ၣ် ဆၢဖိလၢခီၣ်လ့ၣ်ဖျိတဘျုးဂၤလံ ဒီးမ့ၢ်ဟဲထံၣ်ပှၤနီၣ်တၢ်ကၢ်အါမးမး တနံၤတနံၤန့ၣ် ခံဘီသၢဘီ တၢ်တဖ့ဘဲကျိၤ ဆိၣ်ဂ့ၤဆိၣ်ဘ့ၣ် 30 40 ညါ န့ၣ်မး ဆိကမိၣ်လိာ်ညါနီၤ ဘုခိၣ်နီၤ နာ်က့အဝဲဒၣ်နီၣ် ယမုၢ်ဂၤလၢအိၣ်လၢ USA နီၣ်လၢ USA တဂၤခံဂၤမး အဝဲမုၣ်ကမဲလီၤမး အတဲနမ့ၢ်လဲၤန့ၣ် တကးန့ၣ်လၢနကၠီလံတဲဝဲ အဝဲကွၢ်တၢ်လိာ်ညါဘၣ်ယဲဒီး အိၣ်ခိးဒ့ဒီးမၤဆိလၢဟံၣ်အဃီဒီး မၤတတီမုၢ်ဂၤမး အဝဲမၤလၢ ဟဲကးန့ၣ်တချုးဒီးမၤကလဲၤကနီၤ အထံၣ်နၤလၢကဲးနၤယဲဒီး ကကးန့ၣ်သးယဲ တၢ်ခဲပတဲလီၤပတဲလီၤနံၤလီၤမးနီၤ ကၠီလၢကွၢ်ကးဝဲဒံးဘၣ်မၤဝဲဆူ ကွၢ်ဖိမဒိၣ်မးနီၤ က့ၤကူလၢသီနီၤ အဃိန့ၣ် ဂ့ၤလီၤယနၢ်ထံၣ်န့ၣ်နီၤ ကွၢ်ဒိၣ်ထီၣ်ဖိလီၤ က့ၤကူလၢၤဘၣ် တကၠီဝဲဒၣ်စံးဘျုးစံးဖှိၣ်က့ၤနပူဖိဝဲၢ်ဖိ နမူလၢဖါတံၢ် လၢမၤစၢၤလီၤနၤ လၢဟံၣ်ဂံၢ်ဟံၣ်ဘါနၤ လၢတဘျီခဲအံၤမးနီၤ စံးဘျုးစံးဖှိၣ်က့ၤတဲအါန့ၣ်နီၤ တဲဟါကၠီဘၣ်ယတဲတၢ်သူၣ်အိၣ်သးအိၣ်တၢ်တဲအိၣ်နီၤမး ပှၤခါကဟဲန့ၣ် ပှၤဘၣ်ကီဟဲဒီဒူၣ်ဟဲက့ၤဘျ့ဒီး ပှၤတၢ်မၤစၢၤဟဲဘၣ်မး ဟဲက့ၤဒီး အဝဲဒၣ်လၢစ့ၢ်ကီးလၢ ပနဘူၣ်ထူၣ်ဘါယွၤမ့ၢ်ဆူၣ် စၢ်ယွၤ ဖိစၢ်န့ၣ် ယပုၢ်ကွဲးဆၢန့ၣ်လၢကၠိလၢ ဆီၣ်ကၠိလၢမၤလိကလီၤဝါဘၣ်ကညီကီးကွဲးဘၣ်ခါဆူညါကီး မုၢ်တတူၢ်လီၤဝဲန့ၣ် အဃိန့ၣ် အဝဲဒၣ် နနာ်စ့ၢ်ကီး, နဘါသီခါ နဘါယွၤ ဒီးဘၣ်မဆူၣ်မးနီၤ, ဒီးနကိးကစၢ်ယွၤမံၤမ့ၢ်ဘၣ်ဒီး, မ့ၢ်ဝဲဒၣ်, ခိၣ်ဖျၢၣ်ဒ်န့ၣ်, စ့လံ, တၢ်စံးဘျုးစံးဖှိၣ်က့ၤ ပုၢ်ဖိဝဲၢ်ယဲၢ်ဖိနီၤ, ပှၤတံၢ် နံၤနၤလၢအဂ့ၤနီၤ, ဖါတံၢ်, စီၤနီၤဖုဒ့မုၣ်ခွါ, ဖိဒိၣ်မုၣ်ခွါခဲလၢာ်နီၤ, တၢ်ကွၢ်လၢန့ၣ်, တဲတၢ်ဖိတဲယမးလီၤ, တၢ်ဃုစံးဘျုးဘၣ်သုဒိၣ်မး, တၢ်ဃုစံးဘျုးဘၣ်သုဒိၣ်မး, ဟ့ၣ်ဂံၢ်ဟ့ၣ်ဘါ, ဟ့ၣ်ဂံၢ်ဟ့ၣ်ဘါယၤ, တၢ်ဃုစံးဘျုးဘၣ်သုဖးဒိၣ်ဒိၣ်နီၤ, တၢ်ယတီကစၢ်တဲာ်တီၤဝဲလၢလံာ်မး, ကစၢ်ကွၢ်ဖးကွၢ်ဖးဝဲ ဖးယဲန့ၣ်ဖးမ့ၢ်ကတၢၢ်တဲကသီဝဲယဲန့ၣ်, ယတဲတဘျီ, တဘျီယၤတဲဒီးယတဲယၤ ဘၣ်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 နတဲယၤ, ဘၣ်နီၣ်ဘၣ်ယၤတဲ, နသးခုဒိၣ်လၢ, တဲတဘၣ်ဝဲယဲဟါ, မ့ၢ်ဘၣ်ယဲ, တဲဒၣ်, တၢ်ဘျုးတၢ်ဖှိၣ်နီၤ ဒီပုၢ်ဝဲၢ်ခဲလၢာ် ဖါတံၢ်စီၤနီၤဖုဒ့ကိးဂၤဒဲးနီၤ, တၢ်ဘျုး, ဟ့ၣ်ဂံၢ်ဟ့ၣ်ဘါမၤစၢၤယၤကွၢ်ထွဲယၤအံၤနီၤ, မ်ကစၢ်ယွၤအိၣ်ဒီးသုကဆိၣ်ဂ့ၤသုထီဘိနီၤ. ယတဲတဘၣ်အါယံဘၣ်, ထံဆါလီၤလံ, တၢ်ဘျုးတၢ်ဖှိၣ်ဖးဒိၣ်လၢ ယွၤဆိၣ်ဂ့ၤနီၤ, အဃိန့ၣ် တၢ်ဘျုးဖးဒိၣ်ဃီလီၤ. အဃိန့ၣ် ဝဲစ့ခါဟီန့ၣ် နဆိကမိၣ်ကလဲၣ် နကပာ်လၢနအိၣ်ဧါ, မ့ၢ်နပာ်တဘၣ်နီၤ, ပာ်လၢယအိၣ်လီၤနီၤ. အဃိန့ၣ် ကပာ်နၤ မ့ၢ်လၢဘၣ်ဝဲလၢတစ့ကဘၣ်ဘၣ်ဒီး ခါခါယိၤကွၢ်လၢတစ့ဒီးလၢညါခါလၢဘၣ်တၢ်နီၤ, ကပာ်ဃာ်လၢ တၢ်လီၤလီၤဘံဘံဘၢဘၢဆါ, နမ့ၢ်လိၣ်ဝဲယကမၤန့ၢ်စရီတဘ့ၣ် ဒီပုၢ်ဒီဝဲၢ် မ့ၢ်ဖါတံၢ်, အဝဲဒၣ်နာ်က့ အဝဲဒၣ်ယကမၤနီၣ်စရီပတီၢ်မး, လၢထုးထီၣ်ပှဲၤဘျီပှဲၤဘျီ ကမၤသးဘၣ်ခဲနီၤ, ခဲက့ ထုးထီၣ်ဝဲက့လၢကၠီနံၤကဲ ခဲထုးက့လၢလံာ်စရီဝဲန့ၣ် ဃ့သံလီၤဝဲန့ၣ်, အဂ့ၢ် တဲလီၤညါဘၣ်လၢဟဲနီၤ, ဒီးယၤန့ၣ် မုၢ်ဖါတံၢ်န့ၣ် နၤယၤဘှံးန့ၣ် ယယဲၢ်မုၢ်ဖါတံၢ်မးလဲၣ် အဝဲနၤယၤဘှံးအဝဲစဲက့ယၤအယအိၣ်လီၤနီၤ, အဃိန့ၣ် အဝဲဒၣ် နုာ်လီၤလုၢ်ကျါ 373 ဘးနီၤယနီၤ, အဃိန့ၣ် အဝဲဒၣ် ယၤဒီး ဝံၤလီၤဒီပုၢ်ဒီဝဲၢ်မုၢ်ဖါတံၢ်ညါခဲနီၤ, ဒီးပုၢ်ကွဲးန့ၣ် နတဲခါစဲးဒၣ်နကၠီဘၣ်မံၤမံၤယါ မုၢ်ဖါတံၢ်ဒီပုၢ်ဒီဝဲၢ်ကိးဂၤဒဲးနီၤ, ဆူဒီးတၢ်ဃုစံးဘျုးသုဖးဒိၣ်ဒိၣ်လၢတၢ်ဒီဖျၢၣ်မ့ၢ်နီၤ, လၢသုတၢ်ဆီၣ်ထွဲမၤစၢၤလၢကၠီဒ်ပဃီပူၤမ့ၢ်နီၤ, လၢတၢ်ဟ့ၣ်ဂံၢ်ဘါမ့ၢ်ဂ့ၤ လၢတၢ်ဆီၣ်ထွဲမၤစၢၤလၢစုတၢ်ဟ့ၣ်သ့ၣ်တဖၣ်မ့ၢ်ဂ့ၤမ့ၢ်နီၤ, တၢ်ဘျုးဖးဒိၣ်လီၤ. အဃိန့ၣ် ပကၠီလၢပှၤဟဲဟးအိၣ်သကိးတဘျုးဂၤညါန့ၣ်, ပှၤလဲၤဃုလၢတၢ်ဆါဟံၣ် ထီၣ်တၢ်ဆါဟံၣ်ကပှၤလဲၤဃုတၢ်ဆါဟံၣ်ဘၣ်, ပဟဲဝဲပှၤတၢ်မၤစၢၤဟဲကဲပျဲကဲပျဲယဲၢ် န့ၣ် ထံၣ်လီၤတၢ်ဆါဟံၣ်လီၤ ပှၤဟဲဃုဒၣ်လၢပှၤဟးဃုအီၤဒီဒူၣ်မး ကၠီန့ၣ် တၢ်ဆိၣ်ဂ့ၤဖးဘၣ်, အဃိန့ၣ် ဒ်ဒီးတၢ်ဃုစံးဘျုးက့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ဒီးမုၢ်ဖါတံၢ်ခဲလၢာ်မ့ၢ်နီၤ, မ်ဆၢဂ့ၤဆၢဝါသုလၢမ်ကစၢ်ဆိၣ်ဂ့ၤသု, ဒီးသုကအိၣ်လၢပှဲၤတၢ်အိၣ်ဆူၣ်အိၣ်ချ့မ့ၢ်နီၤ, တၢ်ဂံၢ်တၢ်ဘါ ဒီးသုတၢ်ဖံးတၢ်မၤခဲလၢာ် ကဘၣ်လီၢ်ဘၣ်စးမ့ၢ်နီၤ, တၢ်ဃုစံးဘျုးသုလၢသးဒီဖျၢၣ်မ့ၢ်နီၤ, ကမ့ၢ်ကၠီဒီး မ့မ့ၢ်ကၠီ ရၣ်မုၣ်လဲၣ် ကၠီဒီးဝဲဟဲအိၣ်တကၠိတလီၢ်ဖိဒီးယၤစဲလီၤမး ခဲမုၢ်ကန့ၣ်ဒီးလၢ အဝဲမ့ၢ်လၢဟံၣ်ဃီခဲမုၢ်ကန့ၣ်ဒီးလၢ တဲကၠီန့ၣ်ဒီးလၢပကဘၣ် လဲၤထံၣ်လိာ်သးပှၤဘၣ်မူဘၣ်ဒါ မ့ၢ်ဝံခဲလၢာ်မးဒီး ပှၤမ့ၢ်ဟဲလီၤခွဲးမးဒီးကဲဝဲ ပကရဲၣ်ထီၣ်ချံထီၣ်ကၠီန့ၣ်မ့ၢ်နီၤ, ပသ့ၣ်ညါဒီပုၢ်ဒီဝဲၢ် ပှၤလၢဟဲဆဲးကျိး ပှၤဟဲဆဲးကျိးအိၣ်ယဲၢ်ဒီး လၢပှၤဘၣ်သးတံၤနံၤဆံၣ်မး, တၢ်ကရၢကရိ လၢပှၤအိၣ်ခီချၢန့ၣ် ပှၤဟးဃုန့ၢ်ကၠီဟံၣ်ဘၣ်တနီၤန့ၣ် ပအၢၣ်လီၤဝဲဒၣ် ဒီပုၢ်ဒီဝဲၢ်တဘူၣ်ဒီးမးန့ၣ် ပတလဲၤထံၣ်ဘၣ်ဒီးတၢ်ကရၢကရိဒံးဘၣ်, တၢ်ကရၢကရိ မ့ၢ်စံးဆၢဝဲတမံၤတမံၤမးဒီးအဝဲ ပစံးဆၢတၢ်ကဘၣ်မးနီၤ, အဃိန့ၣ် ဃ့ဝံသးစူၤခါဖဲန့ၣ်မးနီၤ, တၢ်ဘျုးဖးဒိၣ်လီၤ. အဝဲမ့ၢ်တၢ်ဘျုးဖးဒိၣ်လီၤ ပုၢ်ဝဲၢ်နီၤ, အဃိန့ၣ် ပုၢ်ဖိဝဲၢ်ဖိမုၢ်ဖါတံၢ်လၢပာ်ဖျါထီၣ်က့ၤမ့ၢ်ဂ့ၤ, က့ၤနီၣ်ဂံၢ်မ့ၢ်ကမၣ်ဘၣ်ဖုးလၢသုဆၢလီၤ, ပှၤန့ၣ် ပှၤမံၤဘၣ်သးမနုၤတဲန့ၣ်, ပှၤန့ၣ်ဟဲ စဲးဖိကျဲယၤ ယဖိနီၤ, ယမၤလၢအဂ့ၤကတၢၢ်လီၤ ဝဲနာ်က့ အလီၤတဲာ် အကမၣ်ကအိၣ် နာ်က့ကလီၤတဲာ်ကအိၣ်မး, ဘၣ်ဒီးမ့ၢ်ကမၣ်မ့ၢ်အိၣ်ဒီး ကစဲးကျဲယၤဘၣ် ယကမၤနီၣ်မၤဃါက့ၤ ကဟဲဆှၢလၢခံဝီဒီး ပာ်ဖျါလၢခံဝီဒီးနီၤ, က့ၤနီၣ်ဂံၢ်န့ၣ်, က့ၤန့ၣ် ခဲလၢကၠီန့ၣ် ဆိကမိၣ်န့ၣ် မ့ၢ်တုၤလီၤခဲလၢကၠီန့ၣ် က့ၤလၢဃီကလီဘျဲၣ်ညါ မ့ၢ်နူခိၣ်ဒီးတၢ် က့ၤတတုၤလီၤဘၣ်လၢယအိၣ်န့ၣ် အိၣ်ခံဘ့ၣ်သၢဘ့ၣ်န့ၣ်မး, အိၣ်လၢအီစထြ့လယါ ယကၠီတီတီလ့စၢၤဘ့ၣ်န့ၣ် ယဲၢ်ကလးဘျဲၣ်ညါလၢက့ၤယိာ်န့ၣ်, အဃိန့ၣ်တတုၤလီၤဒံးဘၣ်မး, က့ၤထုးထီၣ်ဝဲလံနီၤ, ဘၣ်ဒီးအိၣ်ဒီးလၢ USA တဂၤခံဂၤ တတုၤလီၤဒံးဘၣ်, ဘၣ်ဒီးအိၣ်ဃီလီၤဘၣ် ဘၣ်ယဟဲဆိလံနီၤ, လၢပှၤဆှၢလီၤဝံၤလံ ပှၤမံၤမ့ၢ်လီၤတဲာ် ဒီးက့ၤနီၣ်ဂံၢ်န့ၣ် ဟ့ၣ်လီၤဝဲဒၣ်ခွံမၢ, ယဟဲကိးလၢဘၣ်သၢမၢ မ့ၢ်မ့ၢ်ကမၣ်ဆၢန့ၣ်မး, ဖုသၣ်စူၤ ဒီပုၢ်ဒီဝဲၢ်မုၢ်ဖါတံၢ်နီၤ ဟဲဆဲးကျိးဝဲဒၣ်ယၤ ဝဲဒီး ယၤစ့ၢ်ကီး ယၤစ့ၢ်ကီးဒၣ်ဒၣ်, ယခိၣ်နူာ်ကျီၢ်ကျဲန့ၣ် အ့ၣ်လၢလံ မ့ၢ်ကဲ, အဝဲဒၣ် မၤတၢ်မၤလၢလီၤတံၢ်လီၤဆဲးဒံးဘၣ်နီၤ, တၢ်ဘျုးဖးဒိၣ်လီၤ ဒီပုၢ်ဒီဝဲၢ်မုၢ်ဖါတံၢ်ကိးဂၤကိးဂၤလၢ အဝဲဒၣ် လၢသုဟ့ၣ်ဂံၢ်ဟ့ၣ်ဘါပှၤဒီးသုမၤစၢၤမၤကၠီယၤကၠီဂၤဒုးတၢ်ခုဘၣ်ဒိၣ်ယၤနီၤ, တၢ်ခုဘၣ်ဒိၣ် တၢ်ခုလၢလၢာ်လီၤမး, ဒ်ဒီးဖိနီၢ်ဆံး, ဘၣ်မၤဘၣ်ဒီပုၢ်လၢယၤ, မုၢ်ဂၤလၢကီၢ်ချၢတဂၤ, အမ့ၢ်တဲပျီကလၢ, မၤလၢမၤလၢတဂ့ၤ, ဒီးဝဲတဲမၤမၤလၢဂ့ၤ လၢယပှဲၤစံတပှဲၤ, လၢကၢ်လၢတၢ်ထံ, တၢ်လၢ အမ့မ့ၢ်ယၤလၢထံၣ်တၢ်န့ၢ်ဘၣ်ဝဲ, အထံၣ်န့ၢ်ဂ့ၤဂ့ၤဂ့ၤ, အမ့ၢ်တၢ်ခုယၤ, တၢ်ခုယၤ, ထံၣ်ဘျါလၢကွၢ်ပျၢ်လံဒ်, တၢ်လီၢ်အိၣ်တ့ၢ်န့ၣ်လီၤ, ယမွဲတၢ်သးပူၤ, ယမွဲတၢ်ထီၣ်, တ့လီၤဘၣ်လၢ, အဝဲဒၣ်ဒီပုၢ်ဒီဝဲၢ်ဘၣ်ကအးလီၤလိာ်ထံကီၢ်လီၤမး အဝဲအတၢ်မၤဘူၣ်ခဲခါလီၤနီၤ, န့ၢ်ခံမၢစ့ၢ်ကီးနီၤ အဝဲဒၣ်လၢအဝဲဒၣ် တိတိမိၢ်အိၣ်လၢ USA Tennessee န့ၣ် မၤစၢၤနၤတမၢဒီး တိတိမိၢ်တၢ်မၤဘူၣ်တုၤလၢထံကီၢ်မး တမၢဒီး ယမၢလၢတမၢန့ၣ်နီၤ, တိတိမိၢ်စ့ၢ်ကီး, ဘၣ်န့ၣ် ဖံအ့ဖြ့ၣ်ဖီ အိၣ်လၢ New York Buffalo နီၤ မၤစၢၤစ့ၢ်ကီးနၤတမၢနီၤ ဖံအ့ဖြ့ၣ်ဖီနီၤ, မၤစၢၤတမၢ ဖံအ့ဖြ့ၣ်ဖီဒီး ဟံၣ်ဖိဃီဖိနီၤ, ဖံအ့ဖြ့ၣ်ဖီဒီး တိတိမိၢ်နီၤ တၢ်မၤဘူၣ်တုၤလံနီၤ, OK OK ဒီပုၢ်ဒီဝဲၢ်မုၢ်ဖါတံၢ်ကိးဂၤဒဲး ဒီပုၢ်ဒီဝဲၢ်ဖိဘၣ်န့ၣ် ကဲဘူးဒူၣ်ဘူးဒါကိးဂၤဒဲးနီၤ ဘူးကဲနီၤ.